ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုးဒီးဖဲတိၢ်လီၤကဒါဒီးပသးလံနီၤ, တဟါအံၤဒုးခဲတဲနဲၣ်ကဒါက့ၤဒီးဘၣ်ဃးဝဲဒၣ်လၢတၢ်အဲၣ်စိ အမ့ၢ်ကူးနီၣ်ဂံၢ် 11 ကူနီၤ, အဃိန့ၣ်တခီဒုးဒီး တၢ်တဲဝဲဒၣ်လၢနီၣ်ဂံၢ် 11 ကူဒုးဒီး ကလဲၤကမၤဒီးသးဒ်လဲၣ်ဒီး ပဒိကနၣ်သကိးစ့ၢ်ကီးတထံၣ်, ခဲဒုးဒီး ပကလဲၤကဒါက့ၤဒီးလၢ ကူးနီၣ်ဂံၢ် 11 ကူနီၤ. တုၤမ့ၢ်ဖဲလၢသၢထံဖုပှၢ်ဟံၣ်ဖိဃီဖိသ့ၣ်တဖၣ်န့ၣ်ဒုးဒီး အဝဲသ့ၣ်အီၣ်မ့ၤအီထံဝံၤတဘျီဒုး က့ၤက့ၤဝဲဒၣ်လၢတဂၤကစၢ်ဒၢးဖိပူၤ တဂၤကစၢ်လီၢ်ကစၢ်ကျဲန့ၣ်သုနီၤ. ဒီးဖဲလီၤဒုးဒီး မ့မ့ၢ်လၢထးဒီးဘၣ်ခံဂၤန့ၣ်တခီဒုးဒီး အဝဲဒုး မ့ၢ်ပှၤလၢအဝဲဒုးဒ်သိး တယိၣ်စီဝဲန့ၣ်သုနီၤ, အဝဲမ့ၢ်ပှၤလၢအဝဲလံၣ်အီၣ်လီဝဲဒၣ်လၢ အဖျီသးန့ၣ်သုနီၤ, အနီၢ်ကီၢ်တခီတမ့ၢ်အဝဲဖျီသးနီၢ်ကီၢ်ဘၣ်နီၤ, ခံဂၤန့ၣ်ဒုး မ့မ့ၢ်လၢဒ်သိး သၢထံမုၢ်ပှၢ် သၢထံဖုပှၢ်ဒီးသၢထံ ဒ်သိးအဖံတဂၤန့ၣ် အမဲာ်ညါန့ၣ်သုနီၤ, အဝဲဒုး ပာ်မၤသးဒ်သိးဒီမါဝၤလီၤ. အနီၢ်ကီၢ်တခီဒုးဒီး အဝဲသ့ၣ်ခံဂၤန့ၣ်ဒုးဒီး လၢတၢ်နၢ်ပၢၢ်တၢ်ခိသိၣ်အပူၤန့ၣ်ဒုး အဝဲတမ့ၢ်လၢအဝဲဖျီသးလီၤတံၢ်ဘၣ်နီၤ, မ့ၢ်ဝဲဒၣ်လၢအဝဲသ့ၣ်ဟဲလံၣ်အီၣ်ဝဲဒၣ် သၢထံဖုပှၢ်ဟံၣ်ဖိဃီဖိသ့ၣ်တဖၣ်န့ၣ်ဒၣ်လီၤ. ခီဖျိလၢဘၣ်န့ၣ်ဒုးဒီး အဝဲဒုးသးဆါဝဲဒၣ် သၢထံဖုပှၢ်က့နီၤ, တကးဒံးဘၣ်န့ၣ်ဒုးဒီး အဝဲဒုး ခီဖျိသၢထံဖုပှၢ်န့ၣ် မၤလံၣ်မၤလီတၢ်အဃိန့ၣ်ဒုးဒီး အဝဲဒုး ဒ်သိးဒီးအဝဲအဲၣ်ဒိးဟံးဝဲဒၣ်တၢ်အနၢၤအဃိန့ၣ်ဒုးဒီး အဝဲမၤလံၣ်မၤလီဝဲဒၣ်ဒ်န့ၣ်လီၤနီၤ. သနာ်က့တခီဒုးဒီး တၢ်တဲဝဲဒၣ်တၢ်ဘၣ်န့ၣ်တခီဒုးဒီး အဝဲမ့ၢ်ပှၤတဂၤလၢအသူၣ်ကိၢ်သးဂီၤတၢ်လၢအသၢထံမုၢ်ပှၢ်မ့ၢ်ဝဲဒၣ်အမိၢ်တဂၤန့ၣ် အဂီၢ်ဒိၣ်မးလီၤ. ဘၣ်မနုၤအဃိလဲၣ် အတၢ်လီၤမၢ်ဒီးတဘျုးနံၤတဘျုးသီနီၤ, မ့ၢ်လဲၤအိၣ်တုၤက့ၤအိၣ်တုၤဖဲလဲၣ်န့ၣ်ဒီး အဝဲကစၢ်တကျၢၤဝဲဘၣ်နီၤ. သနာ်က့တခီဒုးဒီး အဝဲဒုးသ့ၣ်ညါဝဲထဲတမံၤလံ ဘၣ်သ့ၣ်သ့ၣ်ဒီး ကအိၣ်ဝဲဖဲဟံၣ်တဖျၢၣ်အံၤအပူၤလီၤ. ဒီးဟံၣ်တဖျၢၣ်အံၤတခီဒုးဒီး အိၣ်ပှဲၤကဆိးပှဲၤကတ့ၤတခီဒီး အဝဲတကျၢၤလီၤတံၢ်ဝဲက့ဘၣ်နီၤ. တဘျီန့ၣ်ဒီး မ့မ့ၢ်လၢကၠီထးတခီဒီး အတၢ်တဲဝဲအီၤန့ၣ်နီၤ, တၢ်တဲ ဘၣ်တလိၣ်သူၣ်ကိၢ်သးဂီၤတဂ့ၤနီၤ, တၢ်ခဲလၢာ်န့ၣ်ဒုး လၢခံဒုး ကလဲၤမၤသးဘျ့ဘျ့ဆှီဆှီလီၤ. တၢ်ခဲလၢာ်န့ၣ် ယကမၤစၢၤနၤဒၣ်ဝဲ, အဃိန့ၣ်ဒုးဒီး နတလိၣ်သူၣ်ကိၢ်သးဂီၤထဲန့ၣ်တဂ့ၤနီၤ, မံန့ၢ်ဒၣ်မုာ်မုာ်တခီ. ဒီးဖဲန့ၣ်လီၤဒုးဒီး အဝဲသ့ၣ်ဒါလီၤက့ၤဝဲဒၣ်အလီၢ်အကျဲလီၤဒုးဒီး အဝဲမံဝဲဒၣ်န့ၣ်နီၤ. မံဝဲလီၤဒုးဒီး တုၤမ့ၢ်လီၤ မုၢ်ဝါထီၣ်တဘျီဃီလီၤဒုးဒီး ဖဲလီၤဒုးဒီး အဝဲသ့ၣ်တၢ်ထံၣ်ဒီးသဲအိၣ်သကိးလိာ်သးအီၣ်အီတချုးလၢၤဘၣ်နီၤ. တၢ်ဘၣ်မနုၤအဃိလဲၣ်န့ၣ် တုၤမ့ၢ်မုၢ်ဝါလီၤဒုးဒီး အဝဲသ့ၣ်တဂၤလၢလဲၤတၢ်လၢတၢ်ဖံးလီၢ်တၢ်မၤလီၢ်လီၤနီၤ. မ့မ့ၢ်လၢထးတခီဒီး အဝဲဒုးမၤညီနုၢ်တၢ်လၢ အပၢ်တၢ်မၤလီၢ်အဃိန့ၣ်ဒုးဒီး အဝဲလဲၤဝဲဒၣ်လၢအပၢ်တၢ်မၤလီၢ်တကပၤလီၤ. မ့မ့ၢ်လၢဘၣ်တခီဒုးဒီး အဝဲဒုးတမၤတၢ်ဖဲန့ၣ်ဘၣ်နီၤ, မၤဝဲဒၣ်လၢအကစၢ်တၢ်သူၣ်ထီၣ်လီၢ်အဃိန့ၣ်ဒုးဒီး အဝဲလဲၤဖံးလဲၤမၤတၢ်လၢအကစၢ်တၢ်သူၣ်ထီၣ်လီၢ်ဒံးကျိၤဒံးကျါအံၤလီၤ. သနာ်က့တခီဒီး အဝဲလဲၤမၤနာ်က့န့ၣ်ဒုး ဒ်သိးသိၣ်တမံသးတမုာ်ဘၣ်နီၤ. သိၣ်တမံသးတမုာ်ဘၣ်တဘျီဃီလီၤဒုးဒီး ဖဲလီၤဒုးဒီး အဝဲဒုး တဲဝဲဒၣ်ဒ်သိးဆဲးကျၢဝဲဒၣ် အကၠီထးန့ၣ်နီၤ, တဲဒၣ်အံၤဒုးဒီး သးအဲၣ်ဒိးက့ၤဝဲဒၣ်လၢဟံၣ်တစိၤနီၤ. ဘၣ်မနုၤအဃိလဲၣ် ဒ်သိးတၢ်လီၤတံၢ်တအိၣ်ဘၣ်သးလၢသးဂီၢ်တခါလီၤ. ဒီးခဲဒုးဒီး လၢပှၤမ့ၢ်တအိၣ်နီတဂၤဂၤဘၣ်န့ၣ်ဒုး သးအဲၣ်ဒိးဃုဝဲဒၣ် လၢဟံၣ်ပူၤတဖျၢၣ်န့ၣ်အခါမးနီၤ. မ့ၢ်အိၣ်ပှဲၤကဆိးပှဲၤကတ့ၤပှဲၤဖျၢၣ်လဲၣ်န့ၣ် သးအဲၣ်ဒိးဟးဃုစၢၤကွၢ်တထံၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢ အကၠီထးတခီဒီး အတၢ်တဲဝဲအီၤန့ၣ် နမ့ၢ်အဲၣ်ဒိးဃုတခီဒုး ဒ်သိးယကမၤစၢၤနၤမး. သနာ်က့တခီဒုးဒီး နမ့ၢ်အဲၣ်ဒိးက့ၤန့ၣ် တဲကျၢၤယၤနီၤ. တဘျီဒီး ဖဲလီၤဒုးဒီး အဝဲသ့ၣ်တဲလိာ်သးဝံၤလီၤဒုး တစိၢ်ဖိလီၤဒုးဒီး မ့မ့ၢ်လၢဘၣ်တခီဒုးဒီး အဝဲဒုးဟဲက့ၤဝဲဒၣ်န့ၣ် ဟဲက့ၤတဘျီဃီလီၤဒုးဒီး အဝဲဟဲက့ၤထံၣ်ဝဲဒၣ်လၢအကၠီတဂၤန့ၣ်နီၤ, အကၠီလၢညါခါအဝဲပာ်အဲၣ်တီတဂၤန့ၣ်. ဒီးဖဲလီၤဒုးဒီး အဝဲထံၣ်ဝဲလီၤဒုးဒီး မ့မ့ၢ်လၢအကၠီတဂၤန့ၣ်တခီဒုးဒီး အဝဲတၢ်သးဆါအီၤက့နီၤ. ဘၣ်မနုၤအဃိလဲၣ် ခီဖျိလၢအဝဲ ဒ်သိး တၢ်ပိာ်မုၣ်ဘၣ်တခီဒုးဒီး အဝဲဒုး တသ့ၣ်ညါဝဲဒၣ်တၢ်ခိတၢ်ခံနီတမံၤမံၤဘၣ် လၢပှၤသးဆါန့ၣ်. မ့မ့ၢ်လၢအကၠီတဂၤန့ၣ်ဒီး အတၢ်သးဆါလၢခီဖျိလၢဒ်သိးအတၢ်လီၤမၢ်ဖဲတစိၢ်တလီၢ်န့ၣ်ဒီး အဝဲမၤပိာ်ခွါလၢသီန့ၣ်မးနီၤ. သနာ်က့တခီဒီး မ့မ့ၢ်လၢဘၣ်တခီဒုးဒီး အဝဲဒုးပှၤသူၣ်ဆါပှၤသးဆါဒုးတနၢ်ပၢၢ်ဘၣ်. သ့ၣ်ညါဝဲဒၣ်ထဲတမံၤလၢမ့ၢ်ဃုထံၣ်က့ၤအမိၢ်န့ၣ်ဒုးဒီး အဝဲတၢ်သးမံတၢ်သးမုာ်အိၣ်ဝဲဒၣ်လၢအဂီၢ်နီၤ. ဒီးဖဲန့ၣ်ဆၢကတီၢ်လီၤဒီး တၢ်တဲဝဲဒၣ်ဒီး လၢဘၣ်န့ၣ်ဒုး အဝဲဟဲက့ၤဝဲဒၣ်လၢကျဲထံၣ်ဝဲဒၣ် အကၠီလၢညါခါပာ်အဲၣ်တီ တၢ်ပိာ်ခွါတဂၤန့ၣ်သုနီၤ, အဝဲလူၤကိးဝဲနီၤ, လူၤကိးဝဲဝ့ကၠီဝ့ကၠီနီၤ. သနာ်က့တခီဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ် တကနၣ်ဃုာ်ဘၣ်, တကနၣ်ဃုာ်ဘၣ်တကးဒံးဘၣ်န့ၣ် တၢ်ပိာ်ခွါတဂၤန့ၣ် တဲဆါဘၣ်အီၤလၢ နမ့ၢ်ပိာ်မုၣ်လၢ ဒ်သိးသ့ၣ်စးတအိၣ်ဘၣ်နီၤ လၢယဖၢခိၣ်, ယလီၤမၢ်ထဲတကၠိၢ်တလီၢ်န့ၣ်ဒုဒီး နဟံးဝဲပိာ်ခွါလၢအသီ, ဘၣ်ဖဲလီၤဒုဒီး အဝဲတဲဒၣ်န့ၣ် တၢ်ခဲလၢာ်နတသ့ၣ်ညါဘၣ်န့ၣ် နတလိၣ်တဲသးဒ်န့ၣ်ဘၣ်နီၤ. သနာ်က့မုၢ်တနံၤခံကတၢၢ်န့ၣ်ဒု ဒ်သိး တၢ်လၢအနီၢ်ကီၢ်သ့ၣ်တဖၣ်န့ၣ်ဒု ကဖျါထီၣ်ဝဲလီၤ. အဃိန့ၣ် နတလိၣ်တဲတရီတပါသးဒ်အံၤဘၣ်. ပှၤမ့မ့ၢ်တၢ်ပိာ်ခွါတဂၤန့ၣ်တခီဒီး အဝဲတဲဒၣ်န့ၣ် တဲတၢ်အံၤမးတနီၢ်ကီၢ်ဒီးနီၤ, ဘၣ်မနုၤအဃိလဲၣ် သုအိၣ်ဟံၣ်တဖျၢၣ်ဃီတခါဃီမး, တမ့ၢ်သုဒီမိၢ်ဝၤဒံးဘၣ်ဒီး သးတနာ်အီၤဘၣ်မးနီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး တၢ်တတဲအါတဲစှၤယဲဘၣ်. ဘၣ်မနုၤအဃိလဲၣ် တၢ်လၢ ကဲဒၣ်ထးဒ့မုၣ်ဒါတဂၤန့ၣ်ဒုဒီး အဝဲဒု ဒ်သိးလူၤဃုကွၢ်စူၣ်ဝဲဒၣ် ဘၣ်အဂ့ၢ်အကျိၤန့ၣ်ထီဘိလီၤ. ဘၣ်န့ၣ်မ့ၢ်ပှၤဒ်လဲၣ်တဂၤလဲၣ်, တကးဒံးဘၣ်န့ၣ်ဒုဒီး ဘၣ်န့ၣ်မ့ၢ်ပှၤအၢဧါပှၤသီဧါ ကွၢ်ဝဲတမုာ်ဘၣ်နီၤ. ဒီးကဝီၤစံၣ်ထီၣ်ဝဲဒၣ်လၢဟံၣ်ပူၤချုးလီၤက့လီၤ. သနာ်က့တခီဒီး အိၣ်ကြီကြီတဃာ်ဒီးလီၤ သၢထံဖုပှၢ်တဂၤန့ၣ်အဃိန့ၣ်ဒုဒီး အတၢ်န့ၣ်ဒု ဝီၤစံၣ်ထီၣ်ဝဲတန့ၢ်ညီညီယဲဘၣ်နီၤ. ဘၣ်မနုၤအဃိလဲၣ် တၢ်လၢဘၣ်တဂၤန့ၣ် မ့ၢ်ပှၤလၢအခိၣ်နူာ်ဖျဲးလီၤ. မ့ၢ်ပှၤလၢ ဒ်သိး တၢ်ကိးမံၤကိးမံၤန့ၣ် အဝဲမၤဝဲဒၣ်ဖျိခဲလၢာ်မးနီၤ. အဃိန့ၣ်ဒုဒီး ပှၤမၤညီညီဒုတသ့က့ဘၣ် တညီယဲဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တၢ်တဲဝဲဒၣ်ဒု လၢ ဘၣ်ဟဲက့ၤတိၢ်နီၣ်ဝဲဒၣ်လီၤလီၤ အကၠီတဂၤန့ၣ်ဝံၤတဘျီဒုဒီး ဖဲလီၤဒု တဲအါလိာ်သးလီၤ အကၠီတကၠိၢ်ဖိ သနာ်က့တခီဒုဒီး အဝဲဒု ကွၢ်ဃီၤဒၣ် အကၠီတဂၤန့ၣ်အမဲာ်လီၤဒုဒီး အဝဲတဲဝဲဒၣ်န့ၣ်နီၤ ကၠီတဲဒၣ် နနာ်အီၤယၤမ့ၢ်သ့နာ် မ့ၢ်တသ့ဘၣ်န့ၣ် တလိၣ်နာ်လၢၤဘၣ်နီၤ. အဃိန့ၣ် သးတၢ်လိၣ်က့ၤလၢ ဒ်သိးသးဟံၣ်အရ့ဒိၣ်တစဲးမးနီၤ သးကက့ၤဆိလီၤ. တဘျီဒုဒီး အဝဲက့ၤဝဲဒၣ်န့ၣ် မ့မ့ၢ်လၢထးသနာ်က့တခီဒုဒီး အဝဲဒု ဒ်သိးအတၢ်ဟဲက့ၤပၠးကၠိအီၤယဲလီၤလၢခံန့ၣ် တၢ်တဲဝဲဒၣ်မ့မ့ၢ်လၢ ဒါတဂၤန့ၣ်တခီဒုဒီး အဝဲဒုလူၤဃုလ့လးလူၤဃုသ့ၣ်ညါဝဲဒၣ် ဘၣ်တဂၤန့ၣ် အဂ့ၢ်အကျိၤထီဘိလီၤ. ဖဲဘၣ်က့ၤတတုၤလၢဟံၣ်ဆၢကတီၢ်တခီဒုဒီး တၢ်လၢ တၢ်တဲဝဲဒၣ်ဒီး တၢ်လၢဒါတဂၤန့ၣ်မးနီၤ အဝဲဒုမ့ၢ်ပှၤလၢသူၣ်က့သးက့လၢဘၣ်ဖၢခိၣ်အဃိန့ၣ်ဒုဒီး ဖဲပှၤတအိၣ်ဆၢကတီၢ်န့ၣ်ဒု အဝဲလဲၤဟုၣ်ဝဲဒၣ်လၢပှၤဒၢးခါလီၤဒုဒီး အဝဲလဲၤဃု ဒ်သိးဃုသ့ၣ်ညါဒၣ်ပှၤဂ့ၢ်ပှၤကျိၤန့ၣ်နီၤ. လူၤဃုသ့ၣ်ညါဝဲဒၣ်ပှၤဂ့ၢ်ပှၤကျိၤတဘျီဃီလီၤဒီး တၢ်တဲဝဲဒၣ်ဒီးလၢလဲၤဃုဝဲဆၢကတီၢ်ဒီးနီၤ တၢ်တဲဒီးမ့မ့ၢ်လၢဘၣ်တခီဒီးက့ၤတုၤညီယဲလီၤနီၤ. က့ၤတုၤဘျီဒုဒီး အဝဲက့ၤအိးထီၣ်ဝဲဒၣ်အဒၢးဖိပူၤလီၤဒုဒီး အဝဲထံၣ်ဝဲဒၣ်လၢ ဒါန့ၣ်သုနီၤ. ထံၣ်ဝဲဒၣ်ဒါလီၤဒုဒီး ဖဲလီၤဒု အဝဲတဲဝဲဒၣ်န့ၣ် တဲဒၣ်ဒါတဲဝဲ နဟဲနုာ်မၤမနုၤလၢသးဒၢးခါပူၤလဲၣ်နီၤ. တဘျီဒုဒီး ဖဲလီၤဒု ဒါသနာ်က့တၢ်တဲအီၤစ့စ့လီၤ. ခီဖျိလၢယတနာ်အီၣ်နၤဘၣ်အဃိန့ၣ်ဒုဒီး ယဟဲဃုကွၢ်ဝဲဒၣ် သုလီၢ်သုကျဲမးနီၤ. ပှၢ်ဖဲလီၤဒုဒီး အဝဲဒု ဝီစံၣ်ထီၣ်ဝဲဒၣ်ဒါန့ၣ် ဝီစံၣ်အီၤသနာ်က့ဒါန့ၣ် တစံၣ်ဘၣ်နီၤ. တစံၣ်တစံၣ်လီၤဒုဒီး ဖဲလီၤဒု အဝဲဆီၣ်ဝဲဒၣ်န့ၣ် ဒီးအဝဲဆီၣ်လီၤဒုဒီး ဖဲလီၤဒုဒီး ဒါတဲဆီၣ်ဝဲတန့ၢ်ယဘၣ်နီၤ. ဆီၣ်ဝဲတန့ၢ်ဘၣ်လီၤဒု အဝဲတွံၢ်ထီၣ်က့ၤဝဲနီၤ. တွံၢ်ထီၣ်က့ၤဝဲအီၤဒီး တွံၢ်ထီၣ်က့ၤတန့ၢ်ဘၣ် တၢ်ဒါသနာ်က့အီၤဒီး အဂံၢ်ဆူၣ်က့ဒီး တဘျီဒုဒီး ဒါအဂံၢ်ဆူၣ်လီၤဒီး ဖဲလီၤဒုဒီး တၢ်တဲအပိၢ်န့ၣ်ဒုဒီး မ့မ့ၢ်လၢ ဘၣ်တခီဒီး အဝဲပာ်ဝဲဒၣ် ဒ်သိးတၢ်ဂီၤတၢ်ဖီၣ်န့ၣ်သုနီၤ လၢနီၢ်ဆံးခါန့ၣ် ပာ်ဝဲဒၣ်ဖဲအတၢၢ်ဖိတဖျၢၣ်အပူၤဒီး လၢအဝဲတွံၢ်ထီၣ်က့ၤဝဲဒၣ် ဒါဆၢကတီၢ်လီၤဒုဒီး ဒါန့ၣ်အစုလဲၤဝါဘၣ်ဝဲဒၣ်လၢတၢၢ်ဖိတဖျၢၣ်လီၤဒုဒီး အတၢ်လီၤတဲာ်ဝဲဒၣ်န့ၣ် တုၤမ့ၢ်လၢအတၢ်လီၤတဲာ်ဘျီဒီး အဝဲထံၣ်ဝဲဒၣ်လၢ ဒ်သိး အမိၢ်ဒီး ဘၣ်နီၢ်ဆံးဆံးခါန့ၣ်မးနီၤ ဒိတွဲဝဲဒၣ်တၢ်ဂီၤန့ၣ် တဘျီဒုဒီး ဖဲလီၤဒုဒီး အဝဲသ့ၣ်ညါဝဲဒၣ်လံ တၢ်ပိာ်မုၣ်ဒု အဝဲဒုမ့ၢ်ပှၤလၢအလံၣ်အီၣ်လီတၢ်လီၤနီၤ. တကးဒံးဘၣ်န့ၣ်ဒုဒီး မ့ၢ်ပှၤတဂၤလၢ ဒ်သိးကဟဲဟ့ၣ်ကၣ် အသ့ၣ်ဟံၣ်ဖိဃီဖိတမံၤမံၤန့ၣ်ကၣ်အသု အဝဲဆိကမိၣ်ထီၣ်ဝဲဒၣ် အံၤဒုဒီး ကဘၣ်တဲပၠးန့ၢ်ဝဲဒၣ်အမိၢ်ပၢ်လီၤ ဆိကမိၣ်ထီၣ်ဝဲဒၣ်ဃဲလီၤနီၤ. ဒီးဖဲန့ၣ်ဆၢကတီၢ်လီၤဒီး အဝဲကွၢ်ဝဲဒၣ် ဘၣ်မဲာ်န့ၣ်နီၤ အဝဲတဲဝဲဒၣ်န့ၣ် နၤန့ၣ် ဘၣ်ဧါနီၤ အဝဲကဲဒၣ် တဘျီဒီး ဖဲလီၤဒုဒီး ဘၣ်တခီဒီးအတၢ်တဲဝဲန့ၣ် ယတမ့ၢ်ဘၣ်မးနီၤ. ဘၣ်မနုၤအဃိလဲၣ် တၢ်ဂီၤတၢ်ဖီၣ်လၢန့ၣ် တမ့ၢ်ယတၢ်ဘၣ်နီၤ. ကဲဒၣ်ထးသ့ပာ်ဝဲနီၤ. ဒီးဖဲလီၤဒုဒီး မ့မ့ၢ်လၢ ဒါတခီဒီး အဝဲတဲဝဲဒၣ်န့ၣ် ယတနာ်အီၤဘၣ်တဲဝဲ. ဘၣ်မနုၤအဃိယတနာ်အီၤလဲၣ် နမ့ၢ်ပိာ်မုၣ်တဂၤလၢ အဖျဲးဒိၣ်မးလီၤမးနီၤ. တုၤဒၣ်လဲာ်လၢနဟဲက့ၤတုၤလၢယဟံၣ်ဒီး နၤဒုးနတမ့ၢ်ဘၣ်ဘၣ်န့ၣ်တသ့ဘၣ် နကဘၣ်မ့ၢ်ဘၣ်လီၤ. အဃိန့ၣ် တၢ်ခဲလၢာ်န့ၣ်ဒုး ယကလူၤဃုသ့ၣ်ညါနဂ့ၢ်နကျိၤလီၤတံၢ်လီၤဆဲးဝံၤလီၤဒီး ယကမၢပှၤဝီဟးထီၣ်က့ၤနၤလၢဟံၣ်တဖျၢၣ်အပူၤလီၤ. နမ့ၢ်ပှၤတဂၤလၢအသီလီၤနီၤ. တဘျီဒီး ဖဲလီၤဒုဒီး တုၤမ့ၢ်ဒၣ်အဝဲတဲဝဲဒၣ်ဘၣ်ဒ်န့ၣ်လီၤဒီး အဝဲထွဲးထီၣ်ဝဲဒၣ်က့လီၤနၤဧၢ. ဒီးအဝဲထွဲးထီၣ်ဝဲတဘျီဃီလီၤဒီး ဖဲလီၤဒုး တၢ်တဲဝဲဒၣ်ဒီး အဝဲသ့ၣ် ဒ်သိးမုၢ်ဘၣ်လီၤန့ၣ်သုနီၤ, မုၢ်ဘၣ်လီၤဒီး အဝဲသ့ၣ်ဟဲက့ၤအိၣ်ဖှိၣ် ဟဲက့ၤဖှိၣ်ရိဖှိၣ်လီၤဒီး အဝဲသ့ၣ်ကအီၣ်မ့ၤဆၢကတီၢ်န့ၣ်, အီၣ်မ့ၤဆၢကတီၢ်လီၤဒီး မ့မ့ၢ်လီၤ ဒ်သိး တၢ်တခီဒီး အဝဲသူၣ်တမုာ်သးတမုာ်ဘၣ် လၢသးကိၢ်န့ၣ် အဝဲဒုးအိၣ်ပာ်ဝဲပှဲၤပှဲၤယံလီၤမ့ၢ်နီၤ. တဘျီဒီး ဖဲလီၤဒီး အဝဲကွၢ်ဝဲဒၣ်အမိၢ်မဲာ်န့ၣ်, တဲဒၣ်အမိၢ်ဧၢ တဲဝဲ, ဒ်သိး ဆၢကတီၢ်ခါခဲအံၤန့ၣ်ဒုး တဲဝဲ နတနီၣ်ဘၣ်ဂ့ၤဘၣ်ယၤနီၤ, လၢ ဒ်သိး ပနီၢ်ဆံးခါန့ၣ်မ့ၢ်နီၤ, နလဲၤလိာ်ကွဲလီၤဘၣ်မ့ၢ်ဂ့ၤနီၤ, နလဲၤဒိတၢ်ဂီၤတၢ်ဖီၣ်လီၤဘၣ်မ့ၢ်ဂ့ၤဒီး တသ့ၣ်နီၣ်ဘၣ်ယၤနီၤ. ဒီးဖဲလီၤဒီးအမိၢ်န့ၣ် အတၢ်တဲဝဲန့ၣ် နဟးတဲမနုၤလဲၣ်နီၤ, ပှၤတဂၤလၢအသံလံအဃိန့ၣ်ဒုး နတလိၣ်တဲတဂ့ၤနီၤ. ဒီးဖဲလီၤဒုးဒီး မ့မ့ၢ်လၢ ထးတခီဒီး အဝဲဒုးကြီကြးထီၣ်ဝဲအသးန့ၣ် တဲဒၣ်နဟးတဲမနုၤလဲၣ်တဲဝဲ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုးဒီး တဘၣ်ဃးလၢဟံၣ်ပူၤဃီဘၣ်, နတလိၣ်တဲဘၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ်နီၤ, မ့မ့ၢ်လၢတၢ်တခီဒီး တဲဒၣ်သးထံၣ်တၢ်ဂီၤတဘ့ၣ်မ့ၢ်နီၤ, ဘၣ်မနုၤအဃိလဲၣ် အအိၣ်လၢထးဟံၣ်ပူၤန့ၣ်တဲဝဲ, အဃိန့ၣ် ပှၤကညီလၢအဝဲကဟဲလံၣ်ကဟဲလီအီၣ်ပှၤန့ၣ် ကအိၣ်ဝဲလီၤနီၤ. အဃိန့ၣ်တခီဒုးဒီး မ့ၢ်သုဝဲသုဆိကမိၣ်ယၤလဲၣ်, တၢ်လၢဒါန့ၣ် အဝဲတဲထီၣ်ဝဲဒၣ်န့ၣ်နီၤ. ပှၤမ့မ့ၢ်လၢ ထးတခီဒုးဒီး အဝဲဒုးကွၢ်ဝဲဒၣ်ပုၢ်မုၣ်မဲာ်န့ၣ်, နဟးတဲကြီမနုၤလဲၣ်တဲဝဲ, တၢ်ဂီၤတၢ်ဖီၣ်န့ၣ်လဲၣ် ထံၣ်သးခါန့ၣ်ဒုးကဲဒၣ် လၢ ဒ်သိးသးသ့ဘၣ်လီၤမ့ၢ်နီၤ, လၢသးနီၢ်ဆံးခါန့ၣ်ဒုး, ပှၤဖဲလီၤဒုးဒီး မ့မ့ၢ်လၢပၢ်တခီဒုးဃုာ်ထီၣ်ဝဲဒၣ်လံ, ဘၣ်မနုၤအဃိန့ၣ် ဘၣ်သ့ဃာ်လဲၣ်နီၤ, ပှၤတဂၤလၢအသံလံန့ၣ် တလိၣ်သ့ဃာ်လီၤအဂီၤဘၣ်တဲဝဲ, ဒွဲၣ်အူထီၣ်အံၤခဲလၢာ်. ပှၤဖဲလီၤဒုးဒီး မ့မ့ၢ်လၢ တၢ်တဲဝဲဒၣ်သၢထံဖုဘှီၣ်န့ၣ် ဃုာ်ထီၣ်လီၤကလုာ်ဒိၣ်ကထးသွါတဘျီဃီလီၤဒုးဒီး ဖဲလီၤဒုးဒီး မ့မ့ၢ်လၢအဖိခွါတခီဒုး တတဲဃုာ်တဲအါလီၤယုၢ်ဘၣ်, ဘၣ်မနုၤအဃိလဲၣ် တၢ်ဒီဖိပၢ်ခံဂၤန့ၣ် တမ့ၢ်ကဲလိာ်သးလဲၣ်ကိၢ်, ကဲလိာ်သးဖဲ အမံးနံးစဲးကးထီၣ်ဝဲဒီး, ဒီးဖဲန့ၣ်ဘျီဒုးဒီး မ့မ့ၢ်လၢ ဘၣ်တခီဒုးဒီး အဝဲဒုး တၢ်တဟါန့ၣ်ဒုး အီၣ်မ့ၤတလၢာ်အါအါလီၤဘၣ်နီၤ, ကဲမ့ၤကဲဖိလီၤ, အိၣ်လီၤတၢ်ဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ်က့မ့ၢ်နီၤ, ဘၣ်ယိၣ်ဝဲဒၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်ဒုး ကဖျါထီၣ်အဃိန့ၣ်ဒုးဒီး အဝဲ သူၣ်ကိၢ်သးဂီၤက့နီၤ, တုၤမ့ၢ်လၢအဝဲအီၣ်မ့ၤအီထံဝံၤတဘျီဒုးဒီး ဖဲလီၤဒုး အဝဲက့ၤထီၣ်ဝဲဒၣ်လၢဒၢးခါန့ၣ်, က့ၤထီၣ်ဝဲဒၣ်လၢဒၢးခါဝံၤတဘျီဃီလီၤဒုး ဖဲလီၤဒုးဒီး မ့မ့ၢ်လၢ ထးတခီဒုး အတၢ်တဲဝဲအီၤန့ၣ်နီၤ, နတလိၣ်သူၣ်ကိၢ်သးဂီၤဘၣ်, တၢ်ခဲလၢာ်န့ၣ်ဒုး ဒ်သိးယကတဲန့ၣ်တနါန့ၣ်နဂီၢ်လီၤမ့ၢ်နီၤ. ဒီးဖဲလီၤဒုး အဝဲတဲဝဲဒၣ်န့ၣ် တလိၣ်တဲဘၣ်နီၤ, တၢ်ခဲလၢာ်န့ၣ် သးဖျ့စ့ဘၣ်လီၤတဲဝဲ, နတလိၣ်သူၣ်ကိၢ်သးဂီၤတဂ့ၤ. ဒီးဖဲလီၤဒုးဒီး အဝဲသ့ၣ်ခံဂၤန့ၣ်ဒုးဒီး မံဒီးဝဲဒၣ်န့ၣ်နီၤ, မံဂ့ၤထၢၣ်တဘျီဃီလီၤဒုးဒီး တၢ်တဂီၤန့ၣ်ဒုး မ့မ့ၢ်လၢ ဘၣ်တခီန့ၣ်ဒုးဒီး အဝဲတလဲၤတၢ်မၤဘၣ်နီၤ, သနာ်က့တခီဒီး ဟံၣ်ပူၤန့ၣ်ဒုး ပှၤလဲၤတၢ်မၤအိၣ်တ့ၢ်ဝဲဒၣ်ဖံသးပှၢ်တဂၤဒီး အမံၤပှၢ်ပိာ်မုၣ်တဂၤလီၤနီၤ, ဒ်သိး ထးအမိၢ်တဂၤလီၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်ထးအမိၢ်တခီဒုး အဝဲအိၣ်ဝဲဒၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် အီၣ်ဘၣ်ဝဲတကွ့ၢ်ကွ့ၢ် တကွ့ၢ်ကွ့ၢ်နီၤ, ဒီးအီၣ်ဝဲတကွ့ၢ်ကွ့ၢ် တကွ့ၢ်ကွ့ၢ်လီၤဒုး ဖဲလီၤဒုးဒီး အဝဲသူၣ်မံသးမုာ်ဒိၣ်မးလီၤ. ဒီးဖဲန့ၣ်ဆၢကတီၢ်လီၤဒုး မ့မ့ၢ်လၢ ဘၣ်တခီဒီး အဝဲတလဲၤတၢ်မၤဘၣ်န့ၣ်သုနီၤ, တလဲၤတၢ်မၤဘၣ်တဘျီဃီလီၤဒုး ဖဲလီၤဒုးဒီး အဝဲဟဲလီၤကၠီဝဲတၢ်ဂီၤလၢ နီၢ်ဆံးဆံးဖိခါဒိဝဲဒၣ်လီၤ ထးအမိၢ်န့ၣ်နီၤ, ဒီးတကးဒံးဘၣ်န့ၣ် ခိၣ်ဖၢၣ်လၢအနီၢ်ဆံးဆံးခါ ထးအမိၢ်ဟ့ၣ်ပာ်အီၤန့ၣ် တဘျီဒုးဒီး အဝဲဟဲဝဲဒၣ်န့ၣ်နီၤ, ဟဲလီၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢအဖံတဂၤန့ၣ် တခီဒီးက့ၤအိၣ်ဝဲဒၣ်ဒီးဖိပူၤန့ၣ်, တဘျီဒုးဒီး ဖဲလီၤဒုးဘၣ်န့ၣ်ဒုး အတၢ်တဲဝဲအီၤန့ၣ်နီၤ နအဲၣ်ဒိးထံၣ်ဝဲဒၣ် ဘၣ်ယၤနီၤ, ဒီးဖဲလီၤဒုးအဝဲတဲဝဲဒၣ် တၢ်မုၢ်ဘှၢ်န့ၣ်, ဒီးတၢ်မုၢ်ဘှၢ်တခီဒီး အဝဲတဲဝဲဒၣ်န့ၣ် နဟဲတဲသးမၤမနုၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ် တၢ်လၢဘၣ်န့ၣ် နသ့ၣ်နီၣ်အီၤယဲၢ်ဧါနီၤ, နအဲၣ်အီၤယဲၢ်ဧါနီၤ. ဒီးဖဲလီၤဒုးဒီး မ့မ့ၢ်တၢ်မုၢ်ဘှၢ်န့ၣ် မိၢ်သနာ်က့ခိၣ်နူာ်စါယဲၢ် အဝဲတဲတလိၣ်ဟဲတဲသးတၢ်နီတမံၤမံၤ သးတအဲၣ်ဘၣ်မ့ၢ်နီၤ. မ့မ့ၢ်လၢပှၤအမဲာ်ညါန့ၣ် အဝဲတအဲၣ်ဝဲဘၣ်နီၤ, နီၢ်ကီၢ်တခီဒီး အဝဲအဲၣ်ဝဲဖးဒိၣ်ညါ တမ့ၢ်အဖိဘၣ်သနာ်က့န့ၣ်ဒုး, ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒီး အတၢ်စၢအီၤန့ၢ်ဝဲဒၣ်ခိၣ်ဖၢၣ်လၢနီၢ်ဆံးဆံးခါ ဒ်သိးထးအမိၢ်ဟ့ၣ်ဒုးအီၤန့ၣ်သုနီၤ. ဒီးဖဲလီၤဒုး အဝဲဖုးဘၣ်သးလီၤ, ဖုးဘၣ်သးလီၤဒီး အဝဲတဲတလိၣ်ဟ့ၣ်ဒုးသးဘၣ် တလိၣ်စၢအီၤန့ၢ်သးဘၣ်နီၤ. ဒီးဖဲလီၤဒုးဒီး အဝဲနဲၣ်ပၠးန့ၢ်ဝဲန့ၣ်, ဒီးအဝဲနဲၣ်ပၠးန့ၢ်ဝဲလီၤဒုးဒီး ဖဲလီၤဒုးဒီး မ့မ့ၢ်ထးအမိၢ်ခီဒုးဒီး အဝဲသူၣ်ပှ့ၤထီၣ်သးပှ့ၤထီၣ်ဝဲဒၣ်န့ၣ်, အဝဲတဲဝဲဒၣ်န့ၣ် တၢ်သ့ၣ်တဖၣ်န့ၣ် လဲၤဟံးဖဲလဲၣ်နီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်ဘၣ်တခီတၢ်တဲဝဲအီၤန့ၣ် ယဟံးလၢနဖိခွါအဒၢးခါပူၤလီၤမ့ၢ်နီၤ. တဘျီဒုးဒီး ဖဲလီၤဒုးဒီး အဝဲဒုး ဃ့ဝဲဒၣ်န့ၣ်သုနီၤ, ထးအမိၢ်န့ၣ် တဲဝဲဒၣ်ဟ့ၣ်ဒုးဂ့ၤသးမ့ၢ်နီၤ. သနာ်က့တခီဒီး မ့မ့ၢ်လၢဘၣ်တခီဒီး အဝဲတဲဒၣ်အၢ နမ့ၢ်အဲၣ်ဒိးဟံးန့ၣ်ဒုဒီး သးကဟ့ၣ်နၤနီၤ. တဘျီဒီး အဝဲမၤက့ၤအီၤန့ၣ် မ့ၣ်အူဒီးတၢ်ချၢတဖိလီၤဒီး အဝဲကွံာ်လီၤဝဲဒၣ် ခိၣ်ဖၢၣ်လီၤတၢ်ဂီၤတဘ့ၣ်မးနီၤ. ခိၣ်ဖၢၣ်လီၤတၢ်ဂီၤန့ၣ် ကွံာ်လီၤဝဲဒၣ်လၢမ့ၣ်အူကျဲလီၤဒီး အဝဲတဲဝဲဒၣ်ထးမိၢ်န့ၣ် နမ့ၢ်လိၣ်ဘၣ်န့ၣ် နဟံးန့ၣ်မးနီၤ. အဝဲကိးပယၤဒၣ်မိၢ်နီၤ. ဒီးဖဲလီၤဒုဒီး မ့မ့ၢ်တၢ်မုၢ်ဘှၢ်တခီဒုဒီး အဝဲဒု သူၣ်ပှံၢ်ထီၣ်သးပှံၢ်ထီၣ်လီၤဒုဒီး အဝဲတဲဝဲဒၣ်န့ၣ် တၢ်တလိၣ်ဘၣ်ဘၣ်, တၢ်တလီၤကီဟံးဘၣ်နီၤ. ဒီးတဘျီဒုဒီး မ့မ့ၢ်လၢ ဒ်သိး ဘၣ်တခီဒုဒီး အဝဲသ့ၣ်ညါဝဲဒၣ်လံ အမိၢ်ဒုတမ့ၢ်အတၢ်အဲၣ်အီၤဘၣ်နီၤ. သနာ်က့န့ၣ်ဒုဒီး အမိၢ်တဂၤဒု အတၢ်အဲၣ်အီၤနီၤ, အတၢ်ဖးအဲၣ်အီၤညါ. ဘၣ်မနုၤအဃိလဲၣ် အမိၢ်တဂၤဒု တမ့ၢ်အဖိဘၣ်သနာ်က့ အတၢ်အဲၣ်ခူသူၣ်အီၤ. မ့မ့ၢ်လၢ သၢထံဖုဘှၢ်န့ၣ်ဒုဒီး အဝဲဒု အတၢ်တအဲၣ်အီၤဘၣ်ရှဲရှဲလီၤလိၤလိၤလီၤ. ဒီးဖဲန့ၣ်တဘျီဒုဒီး မ့မ့ၢ်လၢ ဘၣ်တခီဒုဒီး အဝဲဆိကမိၣ်ထီၣ်အဝဲဒ်န့ၣ်ဝံၤလီၤဒု မ့မ့ၢ်လၢ တဲဝဲဒၣ် ထးမိၢ်တဂၤမးနီၤ, အဝဲက့ၤထီၣ်ဝဲဒၣ်လၢဟံၣ်ပူၤန့ၣ်. ဖဲန့ၣ်ဆၢကတီၢ်လီၤဒု ထးတဂၤတခီဒု အဝဲဟဲက့ၤဝဲဒၣ်လၢဟံၣ်ကရၢၢ်ပူၤနီၤ. အဝဲထံၣ်ဝဲဒၣ်လၢ ဒ်သိး မ့ၣ်အူကဲၤထီၣ်တဘျီဃီလီၤဒုဒီး အဝဲဒု ထံၣ်ဝဲဒ်သိးဘၣ်န့ၣ်ဒု အဝဲကွံာ်လီၤက့ၤဝဲတၢ်ဂီၤတၢ်ဖှီၣ်လၢ အနီၢ်ဆံးခါသ့ပာ်ဝဲသ့ၣ်တဖၣ်န့ၣ်လီၤဒုဒီး အဝဲဖုးဘၣ်မၤသးယံလီၤ. တဘျီဒုဒီး အဝဲကိးပသူဝဲဒၣ်ကလုၢ်ဖးဒိၣ်န့ၣ် ဘၣ်မနုၤအဃိလဲၣ်န့ၣ် အဝဲက့ၤနီၣ်ဘၣ်က့ၤဝဲဒၣ်လၢ အနီၢ်ဆံးဆံးဖိခါနီၤ. အပၢ်လဲၤဒွဲၣ်အူထီၣ်ဝဲဒၣ် ဘၣ်မိၢ်ပၢ်ဟံၣ်ဃီန့ၣ်သုနီၤ. တဘျီဒုဒီး ဖဲလီၤဒုဒီး အဝဲက့ၤဖုးသံပျီၢ်သံဘၣ်သးန့ၣ်, ဒီးတဘျီဒုဒီး ဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲလဲၤဃီၤဖီဟုဆိဝဲဒၣ်ထးန့ၣ်နီၤ. အဝဲတဲဝဲဒၣ်နီၤ တလိၣ်သူၣ်ကိၢ်သးဂီၤတဂ့ၤ, တၢ်ခဲလၢာ်န့ၣ် ကလဲၤမၤသးဘၣ်ဂီၢ်ဘၣ်စးမးနီၤ, ကလဲၤမၤသးကယီကယီလီၤ တဲဝဲ. နတလိၣ်က့ၤဆိကမိၣ်တၢ်လၢအလဲၤပူၤကွံာ်သ့ၣ်တဖၣ်န့ၣ်ဘၣ်, တၢ်ခဲလၢာ်န့ၣ် ကလဲၤက့ၤသးဒ်ပိာ်မၤသိးလီၤနီၤ. ဒီးဖဲလီၤဒုဒီး မ့မ့ၢ်လၢ ထးတခီဒုဒီး အဝဲဒု သူၣ်တမုာ်သးတမုာ်ဝဲဒၣ်လၢဘၣ်ဂီၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢဘၣ်န့ၣ်လၢ နီၢ်ဆံးဆံးဖိခါတချုးလၢအိၣ်ဖျဲၣ်လံၤလံၤနီၤ, အမိၢ်အပၢ်ဒၣ်လဲာ်န့ၣ်ဒုဒီး ဘၣ်တၢ်မၤနးမၤဖှီၣ်လၢ ကဲဒၣ်ထးပၢ်လီၤမးနီၤ. ထးပၢ်န့ၣ်မၤနးမၤဖှီၣ်ဒၣ် ဘၣ်အမိၢ်န့ၣ်လၢညါလံၤလံၤလံၤ တကးဒံးဘၣ်န့ၣ် တုၤလၢဘၣ်န့ၣ်အိၣ်ဖျဲၣ်ထီၣ် ဒီးအဝဲသ့ၣ်ဟဲအိၣ်ဝဲဖဲ ထးမိၢ်ဟံၣ်န့ၣ်သုနီၤ. ထးမိၢ်ကွၢ်ဖိအဆၢကတီၢ်န့ၣ်ဒုဒီး တၢ်လၢထးပၢ်သၢထံဖုဘှၢ်န့ၣ်ဒုဒီး အဝဲဒု ကွၢ်ပှၤတဘၣ်မဲာ်တဘၣ် တုၤဒၣ်လဲာ်လၢအဝဲမၢပှၤမၤသံဝဲဒၣ် ဘၣ်န့ၣ်နီၤ. အဃိန့ၣ်တခီဒီး ထးန့ၣ် တၢ်ဂ့ၢ်ဒ်န့ၣ်အဃိန့ၣ် ထးန့ၣ်သးတမုာ်ဝဲဒၣ်အပၢ်နီတဘျီဘျီ, သးဟ့ဝဲဒၣ်အပၢ်ထီဘိလီၤ. ဒီးဖဲန့ၣ်လီၤဒုဒီး တုၤမ့ၢ်လၢ ဘၣ်တခီဒုဒီး အဝဲက့ၤကွဲးထီၣ်က့ၤဝဲဒၣ်ထးလၢဟံၣ်ပူၤလီၤဒုဒီး အဝဲက့ၤတဲဝဲဒၣ်တၢ်ကတိၤလၢအမုာ်မုာ်သ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ တၢ်တဲဝဲဒၣ် လၢ ဒၣ်တဂၤန့ၣ်တခီဒုနီၤ အဝဲဒု သူၣ်တမုာ်သးတမုာ်ဘၣ် လဲၤတၢ်မၤသနာ်က့န့ၣ်ဒုဒီး အဝဲသးအိၣ်ဝဲဒၣ်လၢ တၢ်ပိာ်မုၣ်ဝဲဒု ကဘၣ်မ့ၢ်ဝဲဒၣ်ဘၣ်လီၤမးနီၤ. အဝဲဒုမ့တမ့ၢ်ဘၣ်ဘၣ်ဒုတသ့ဘၣ်. တၢ်မ့မ့ၢ်လၢဘၣ်ဒၣ်လဲာ်န့ၣ်ဒုဒီး အဝဲဟဲမၤ အိၣ်မနုၤမနုၤဒုလၢအသ့ၣ်ဟံၣ်ပူၤလဲၣ်နီၤ. အဃိန့ၣ်ဒုဒီး အဝဲဆိကမိၣ်ဝဲတဘၣ်ယဘၣ်နၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒု ဒီးဖဲန့ၣ်လီၤဒုဒီး မ့မ့ၢ်လၢ ဘၣ်တဂၤန့ၣ်တခီဒုဒီး အဝဲဒု အိၣ်ဝဲဒၣ်လၢဟံၣ်ပူၤန့ၣ်နီၤ. အဝဲကွၢ်ဝဲဒၣ်ကၠီထးဆၢကတီၢ်န့ၣ် တၢ်လၢဒၣ်တဂၤတခီဒု အဝဲဒုသူၣ်တမုာ်သးတမုာ်လီၤဒု အဝဲဟဲက့ၤဝဲဒၣ်လၢဟံၣ်ပူၤန့ၣ် ဟဲက့ၤဝဲတကျိၤကျိၤတကျီကျီလီၤဒု လဲၤဝဲဒၣ်လၢအကၠီဒၢးခါန့ၣ်နီၤ. လဲၤဒၣ်လၢအကၠီဒၢးခါဆၢကတီၢ်လီၤဒုဒီး အဝဲဒု တဲဝဲဒၣ် အကၠီန့ၣ်နီၤ. တဲဒၣ်အကၠီန့ၣ် တဲဒၣ်တၢ်လၢ တၢ်ပိာ်မုၣ်တဂၤဒု တမ့ၢ်ပှၤယိပှၤတီလၢနဖၢခိၣ်ဘၣ်. အဝဲမ့ၢ်ဝဲဒၣ်ဘၣ်မးနီၤ. ဒီးဘၣ်မနုၤအဃိလဲၣ်န့ၣ် တၢ်ခဲလၢာ်န့ၣ် ယဃုသ့ၣ်ညါဂ့ၢ်လီၤတံၢ်လီၤဆဲးဝံၤလံ. အဝဲန့ၣ်ဒုမ့ၢ်ဝဲဒၣ်ဘၣ်လီၤနီၤ. သးဃုသ့ၣ်ညါဂ့ၢ်ကျိၤလၢ သးတၢ်ပိာ်ခွါတဂၤန့ၣ် အီၣ်ဒီးဝံၤလံနီၤ. ဘၣ်မနုၤအဃိလဲၣ်န့ၣ် တၢ်လၢဘၣ်အကၠီပာ်အဲၣ်တီလၢညါတဂၤန့ၣ် တခီဒုဒီး အဝဲဒုက့ၤအဲၣ်တီက့ၤဝဲဒၣ်လီၤ ဒၣ်န့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢအကၠီထးခီဒုဒီး အဝဲဒု လၢတၢ်သူၣ်ပှံၢ်ထီၣ်သးပှံၢ်ထီၣ်ပူၤန့ၣ် အဝဲကိးဃါဝဲဒၣ်ဒၣ်န့ၣ်နီၤ. နတလိၣ်တဲဘၣ်တဲဝဲ အိၣ်လီၤမၢ်ယါန့ၣ်ကဲလီၤမးနီၤ. ဖဲလီၤဒုဒီး မ့မ့ၢ်လၢ ဒၣ်တခီဒု အဝဲတဲဝဲဒၣ်န့ၣ် တဲဒၣ် အတၢ်မ့ၢ်တထွဲးထီၣ်လၢဟံၣ်ပူၤ မ့ၢ်တဟးအိၣ်ဂ့ၤလၢတၢ်ချၢဘၣ်န့ၣ်ဒု သးကမၤတုၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဖျါထီၣ်ခဲလၢာ်လီၤနီၤ. ဒီးဖဲန့ၣ်ဆၢကတီၢ်မ့မ့ၢ်လၢ ဘၣ်တခီဒုဒီး အဝဲဒု စးထီၣ်ဃုဝဲဒၣ် ဒ်သိး တၢ်သူၣ်က့ၣ်သးက့ၣ်ထီၣ်က့လံ. ဘၣ်မနုၤအဃိလဲၣ် နၤဒုနသူၣ်က့ၣ်သးက့ၣ်အီၤ ယၤဒုယကဘၣ်က့ၣ်ထီၣ်က့လီၤနီၤ. အဃိန့ၣ် ယကဘၣ်လိာ်ကွဲလီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု လဲၤဝဲဒၣ်လၢသၢထံဖုဘှၢ်အိၣ်န့ၣ်, လဲၤဝဲဒၣ်လၢသၢထံဖုဘှၢ်တၢ်မၤလီၢ်ဘျီဒုဒီး ဖဲလီၤဒုဒီး အဝဲတဲဝဲဒၣ်သၢထံဖုဘှၢ်န့ၣ်နီၤ, ဒ်သိးတၢ်လၢပှၤကမၤသကိးတၢ်လီၤနၤသ့ၣ်တဖၣ်န့ၣ်ဒုဒီး ခဲဒုဒီး သးကဃုစဲးသွဲးန့ၢ်နၤမး, ဒီးမ့ၢ်နတူၢ်လိာ်နအဲၣ်ယၤနီၤ. ဒီးဖဲအဝဲလဲၤတဲဝဲဆၢကတီၢ်န့ၣ်ဒုဒီး တိၢ်ဝဲဒၣ်လီၤတၢ်ပိာ်ခွါလီၢ်လံၤဒီးနၤ, တိၢ်ဝဲဒၣ်လီၤတၢ်ပိာ်ခွါလီၢ်လံၤလီၤဒီး ဖဲလီၤဒုဒီး တၢ်ပိာ်ခွါလီၢ်လံၤတခီဒီး တၢ်ကွၢ်ဝဲအီၤန့ၣ် နဒုဒီး နမ့ၢ်ပှၤလၢ ဒ်သိး ယသ့ၣ်ညါတ့ၢ်တဂၤလီၤမးနီၤ. တၢ်ပိာ်ခွါန့ၣ်ကွၢ်လီၤဒုဒီး ဖဲလီၤဒု တၢ်ပိာ်ခွါန့ၣ်ဒု တတဲအါတဲစှၤဘၣ်နၤ. ဒီးဖဲလီၤဒုဒီး မ့မ့ၢ်သၢထံဖုဘှၢ်တခီဒီး အတၢ်တဲဝဲအီၤန့ၣ် ပလိၣ်ဘၣ်ဝဲသုနီၤ, ဘၣ်မနုၤအဃိလဲၣ် ပှၤမ့ၢ်ဟဲမၤသကိးတၢ်လီၤ ပတၢ်မၤလီၢ်အါအါဂီၢ်ဂီၢ်န့ၣ်ဒု ဒ်သိးပတၢ်မၤလီၢ်ကလဲၤထီၣ်လဲၤထီလီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး တၢ်တဲဝဲအီၤန့ၣ် ဂ့ၤလံ မ့ၢ်ကဲန့ၣ်တခီဒု ယကဃုစၢၤနၤနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးသၢထံဖုဘှၢ်တခီဒီး အဝဲတဲ ဒီးဃုန့ၣ် ဒ်သိးလၢအဆိအချ့မးနီၤ, ဒ်သိးပှၤကဟဲမၤသကိးလီၤပှၤအါအါဂီၢ်ဂီၢ်န့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢဘၣ်န့ၣ် တဲတၢ်ဝံၤလီၤဒီး အဝဲထွဲထီၣ်ဝဲဒၣ်န့ၣ်, ဒီးထွဲထီၣ်ဝဲဆၢကတီၢ်လီၤဒု မ့မ့ၢ်လၢအကၠီတဂၤန့ၣ် သနာ်က့ထွဲထီၣ်ပၢဝဲဒၣ်အခံယ့နီၤ. ထွဲထီၣ်လီၤဒုဒီး ဖဲလီၤဒုဒီး အဝဲ လဲၤဝဲဒၣ်လၢကျဲတကုာ်ဒီး တထွဲထီၣ်ဘၣ်ဒီး တၢ်မၤလီၢ်ချၢဒီး ဒီးဖဲလီၤဒုဒီး မ့မ့ၢ်လၢ အတၢ်ပိာ်ခွါလီၢ်လံၤတခီ တၢ်တဲဝဲအီၤန့ၣ် နလံၣ်အီၣ်သၢထံဖုဘှၢ်တမ့ၢ်ယၤနီၤ, နဟဲတဲလံၣ်တဲလီလီၤတမ့ၢ်ယၤ. တဘျီဒုဒီး ဖဲလီၤဒု အဝဲကွၢ်ဝဲဒၣ် အတၢ်ပိာ်ခွါလီၢ်လံၤလီၤ တဘၣ်ဆဲးလီၤနၤဘၣ်နီၤ. သနာ်က့န့ၣ်ဒုဒီး သးအဲၣ်ဒိးတဲနၤတမံၤလၢ ဒ်သိးသၢထံဖုဘှၢ်မဲာ်ညါန့ၣ်ဒုဒီး ဒ်သိးသးဂ့ၢ်သးကျိၤလၢအပူၤကွံာ်သ့ၣ်တဖၣ်န့ၣ် နမ့ၢ်တတဲဖျါဘၣ်န့ၣ်ဝံၤလီၤ. အဃိန့ၣ်ဒု တၢ်ဂ့ၢ်တၢ်ကျိၤဟဲဒ်လဲၣ်ဒ်လဲၣ်န့ၣ် နတလိၣ်တဲဃုာ်တဲဂီၢ်နီတမံၤမံၤတဂ့ၤနီၤ. ဒီးဖဲလီၤဒုဒီး မ့မ့ၢ်လၢ တၢ်ပိာ်ခွါလီၢ်လံၤတခီဒီး အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒုဂ့ၤလံနီၤ, သးတတဲဃုာ်တဲဂီၢ်ယဘၣ်. ဒီးဖဲန့ၣ်ဆၢကတီၢ်တၢ်လၢ ဒါတခီဒုဒီး အဝဲဒု ဟဲထံၣ်ထွဲဒီးဝဲဒၣ်ဃ့ဒီးယလီၤနၤ, ဟဲထံၣ်ထွဲတဘျီဃီလီၤဒုဒီး ဖဲလီၤဒု အဝဲတွံၢ်ဃီၤဝဲဒၣ်ဘၣ်နီၤ, တွံၢ်ဃီၤလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် နသးတလၢာ်ဒီး နတၢ်ပိာ်ခွါလီၢ်လံၤဒံးယၤနီၤ, နတၢ်ပိာ်ခွါလီၢ်လံၤန့ၣ် မ့ၢ်ဝဲဒၣ်ယတၢ်လီၤ, ခဲဂၤဒုကဲယဖိသၣ်ခွါလီၤနီၤ, တယံာ်ဘၣ်န့ၣ်ဒု ယကဖျီသးလီၤ, အဃိန့ၣ်ဒုသးလၢာ်ဂ့ၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ ဘၣ်တခီဒု အဝဲတဲဝဲဒၣ်န့ၣ် ယကတဲနၤ မ့ၢ်ကဲန့ၣ်တခီဒု တၢ်လၢနဖိသၣ်ခွါလီၢ်လံၤန့ၣ်ဒုဒီး အဝဲမ့ၢ်အဲၣ်နၤ မ့ၢ်တီနၤ မ့ၢ်ကဟံးနၤတခီဒုဒီး ယကြီဃာ်တသ့ဘၣ်နီၤ. ဘၣ်မနုၤယကြီဃာ်အီၤတသ့လဲၣ်န့ၣ် ခီဖျိလၢအဝဲဒီးယပျၢ်အီၤလံမးနီၤ. အဃိန့ၣ်ဒုဒီး မ့ၢ်အဲၣ်နၤဒုဒီး နဟံးလီၤအီၤ နဖျီသးလီၤအီၤသ့လီၤ. ဒီးဖဲလီၤဒုဒီး တုၤမ့ၢ်လၢ ဒါန့ၣ်ဒုဒီး အဝဲနၢ်ဟူဝဲဒ်န့ၣ်ဘျီဒုဒီး အဝဲတဲဒၣ်မ့ၢ်ကဲန့ၣ်တခီဒုဂ့ၤလံနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲဒ်န့ၣ်လီၤဒု မ့မ့ၢ်လၢ ဘၣ်ဖိသၣ်ခွါလီၢ်လံၤတခီဒီး အဝဲဟဲဃီၤဝဲဒၣ်န့ၣ်နီၤ, အဝဲကွၢ်ဝဲဒၣ်ဘၣ်န့ၣ် ဂ့ၤလံ တဲဝဲ, တဘျီညါဒုဒီး သးဝဲသနာ်က့ဒု သးကဟံးလီၤဒါလီၤနီၤ, သးကဖျီသးလီၤဒါလီၤ. ဒီးတလိၣ်ဒ်သိး တလိၣ်စံးဝဲစါဘၣ်မးနီၤ, နလဲၤဝဲဒၣ်မုာ်မုာ်န့ၣ်သ့လီၤ. ဒီးဖဲလီၤဒုဒီး မ့မ့ၢ်လၢ ဘၣ်တခီဒီး အဝဲဆိကမိၣ်ဝဲဒၣ်န့ၣ် တၢ်လၢတၢ်ပိာ်ခွါတဂၤဒု အဝဲဒုကမၤယၤတပှၢ်တၢၢ်နီၤ, ကကူၣ်အၢကူၣ်သီယၤတပှၢ်တၢၢ်လီၤ. အဃိန့ၣ်ဒုဒီး ယၤသနာ်က့ဒီး ယကဘၣ်အိၣ်လီၤတၢ်ပလီၢ်ပဒီ, ယကဘၣ်အိၣ် ready ယသးထီဘိလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲ လဲၤတလၢဝဲဒၣ်ပှၤဒီးတၢ်အဲၣ်တီခံဂၤန့ၣ်က့လီၤနီၤ. လဲၤလီၤဒုဒီး ဖဲလီၤဒုဒီး အတၢ်န့ၣ် လဲၤဝဲဒၣ်အတၢ်မၤလီၢ်သနာ်က့ သူၣ်တမုာ်သးတမုာ်ယဘၣ်နၤဧၢ, သူၣ်တမုာ်သးတမုာ်ဘၣ်သနာ်က့ဒု မၤတဘၣ်ဘၣ်. ဒီးဖဲလီၤဒု အဝဲလဲၤမၤဝဲဒၣ်တကၠိတလီၢ်လီၤဒုဒီး အဝဲက့ၤဝဲဒၣ်လၢအဟံၣ်န့ၣ်နီၤ. က့ၤဝဲဒၣ်လၢအဟံၣ်တဘျီဃီလီၤဒုဒီး ဖဲလီၤဒုဒီး တၢ်န့ၣ်က့ၤဝဲဒၣ်လၢအဒၢးခါဝဲဆၢကတီၢ်နီၤ. က့ၤဝဲဒၣ်လၢအဒၢးခါဝဲဆၢကတီၢ်လီၤဒီး မ့မ့ၢ်လၢ ဒါတခီဒီး အဝဲက့ၤတုၤဒီးသူၣ်တမုာ်သးတမုာ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် ဘၣ်ယိၣ်ဝဲဒၣ်လၢ ဘၣ်န့ၣ်ဒုဒီး ကက့ၤဘၣ်ထွဲကဒါက့ၤဒီးတၢ်ပိာ်ခွါန့ၣ်သုနီၤ. တဘျီဒုဒီး ဖဲလီၤဒု အဝဲလဲၤတဲဝဲဒၣ် ဘၣ်လၢဘၣ်ခါဝဲန့ၣ် တဲဒၣ် ဘၣ်တဲဝဲ ယကဟ့ၣ်ပလီၢ်နၤမးနီၤ. ဘၣ်မနုၤအဃိလဲၣ် တၢ်ပိာ်ခွါတဂၤန့ၣ် နတလိၣ်လဲၤမၤပာ်သ့ၣ်သးလီၤအီၤတဂ့ၤနီၤ. နမ့ၢ်လဲၤမၤပာ်သ့ၣ်သးလီၤအီၤဒု ဘၣ်ဃးနဂ့ၢ်နကျိၤသ့ၣ်တဖၣ်န့ၣ်ဒုဒီး ကဘၣ်ဖျါဝဲခဲလၢာ်လီၤ. ဒီးဖဲလီၤဒု မ့မ့ၢ်လၢဘၣ်တခီဒီး အတၢ်တဲဝဲအီၤန့ၣ် ခီဖျိတၢ်ပိာ်ခွါတဂၤဒု အတမူထီၣ်န့ၣ်ဒု ဒုနဃိလီၤမ့ၢ်ယါနီၤ. သနာ်က့တခီဒု ဒ်သိးလၢ နတဲလၢအသံန့ၣ်ဒုဒီး ကဲဒၣ်နတၢ်လံၣ်တၢ်လီသ့ၣ်တဖၣ်န့ၣ် နတဲလီၤ. တကးဒံးဘၣ်န့ၣ်ဒုဒီး တၢ်ပိာ်ခွါအံၤတမူထီၣ်အဂီၢ်ဒုန့ၣ် နမၤစၢၤနတိစၢၤအီၤတမ့ၢ်ယါနီၤ. တဘျီဒုဒီး ဖဲလီၤဒုဒီး အဝဲတဲဒၣ်န့ၣ် ခီဖျိသးအဲၣ်အဃိနီၤ, သးအဲၣ်ဝဲဒၣ်တၢ်ပိာ်ခွါတဂၤန့ၣ်အဃိန့ၣ်ဒုဒီး ဒီးသးမၤစၢၤအီၤနီၤ. သ နာ်က့န့ၣ်ဒုး သးလံၣ်သးလီလၢ ဒ်သိးလံၣ်အီၣ်လီဝဲဒၣ်အါသ့ၣ်မနုၤန့ၣ်သ့ၣ်နီၤ ပှၤကိးဂၤဒဲးန့ၣ် လံၣ်အီၣ်လီဝဲဒၣ်လၢ တၢ်ပိာ်ခွါတဂၤအသ့ဒ်နီၤ အနီၢ်ကီၢ်တခီဒုဒီး တဲဝဲဒၣ် တၢ်ပိာ်ခွါဒု သးမၤစၢၤသးပြဲးစၢၤအဃိန့ၣ်ဒုဒီး အဝဲတမူထီၣ်အဃိန့ၣ် ကဘၣ်မ့ၢ်ဝဲဒၣ်သးဂီၢ်လီၤမးနီၤ ဒီးဖဲလီၤဒုဒီး မ့မ့ၢ်လၢ ဘၣ်တခီဒုဒီး အဝဲဒု တုၤမ့ၢ်လၢအဝဲတဲတၢ်ဒ်န့ၣ်လီၤဒုဒီး ဒ်သိးအဝဲဟံးပာ်ဝဲဒၣ်တၢ်ပိာ်မုၣ်န့ၣ်အကလုၢ်မးနီၤ ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢအဝဲဟံးပာ်ဝဲတၢ်ကလုၢ်ဝံၤလီၤဒု အဝဲက့ၤဖှံဒီးပျးန့ၢ်ဝဲဒၣ်တၢ်ပိာ်မုၣ်လီၤ တၢ်ပိာ်မုၣ်န့ၣ် သးပှၢ်ဒီးတၢ်ပိာ်မုၣ်တဲဝဲဒၣ်န့ၣ် ဖျဲးက့ၤမ့ၢ်ချ့နီၤ တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ် ဒၣ်န့ၣ် တဲဝဲဒၣ် နမ့ၢ်ပာ်လီၤနသးလၢ ဒ်သိးန ကတဲထီၣ်ဖျါဂ့ၤယတၢ်မ့ၢ်တၢ်တီသ့ၣ်တဖၣ်န့ၣ် န့ၣ်ဒုဒီး ယၤသနာ်က့ဒု ယကတဲဖျါဂ့ၤ တၢ်မ့ၢ်တၢ်တီသ့ၣ်တဖၣ်အံၤလီၤနီၤ ဒီးဖဲလီၤဒုဒီး မ့မ့ၢ်လၢ ဒၣ်တခီဒုဒီး အဝဲဒုဒီး တၢ်တဘျီန့ၣ်ဒု အဝဲတဲဝဲဒၣ်ဘၣ်န့ၣ် မ့ၢ်ယဲန့ၣ်တခီဒုဒီး သးတတဲဖျါဘၣ်မးနီၤ သနာ်က့တခီဒု ယံာ်ယံာ်ဒု သးတဲဖျါတဖျါဒု သးတသ့ၣ်ညါလီၤသးသးဘၣ်နီၤ ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒုဒီး အဝဲတဲဂ့ၤလံတဲဝဲ သနာ်က့ဒု ဖဲနကီၢ်ပဖျိးဝဲတဘျီလၢ်လၢ်န့ၣ်ဒုဒီး တၢ်ဂ့ၢ်ဝဲဒုဒီး အဝဲဖျိးထီၣ်ယံာ်လီၤနီၤ ဒီးဖဲန့ၣ်လီၤဒုဒီး တုၤမ့ၢ်လၢ အဝဲတၢ်ဂ့ၢ်တၢ်ကျိၤအိၣ်ဃာ်ဖဲဘၣ်အသီဃာ်ဝဲန့ၣ်ဒုဒီး အဝဲလူၤကူၣ်အၢကူၣ်သီတၢ်ဘၣ်ဒု အမျိုးမျိုးကလုာ်လီၤနီၤ လူၤကူၣ်အၢကူၣ်သီသနာ်က့န့ၣ်တခီဒုဒီး အတၢ်န့ၣ်ဒု တန့ၢ်ဝဲယဘၣ်နီၤ တန့ၢ်ဘၣ်လီၤဒုဒီး ဒီးကွၢ်ကွၢ်လီၤဒု လၢဘၣ်မဲာ်တလံၣ်န့ၣ်ဒုဒီး တၢ်တဘျီန့ၣ်ဒုဒီး အဝဲဒု လဲၤနုာ်ဝဲဒၣ်လၢဘၣ် အဟံၣ်ဖိပူၤန့ၣ်နီၤ လဲၤနုာ်လီၤဒုဒီး ဖဲလီၤဒုဒီး အဝဲလဲၤဟံးဝဲဒၣ် ပှၤတၢ်သီဝဲဒၣ်တၢ်ကလုၢ်တခါဘျီဒုဒီး ဖဲလီၤဒု အဝဲဖျဲးက့ၤဝဲဒၣ်လၢာ်ကၠီနီၤ ဖျဲးက့ၤဝဲလၢာ်ကၠီလီၤဒု အဝဲပာ်လီၤ တဘျီဒု ယၤဒု ယဘူၣ်ဝဲဒၣ်ဘၣ်လံ ဘၣ်တၢ်မ့ၢ်တၢ်တီန့ၣ်ဒု ယကတဲဖျါထီၣ်ခဲလၢာ်ခဲဆ့လီၤနီၤ တဘျီန့ၣ်ဒီး ဖဲလီၤဒုဒီး အဝဲလဲၤတိဝဲဒၣ်ဆိဝဲဒၣ်အဖိသၣ်ခွါန့ၣ် တၢ်လၢဒၣ်န့ၣ် ဒၣ်လဲာ်တိဝဲဒၣ်အဖိသၣ်ခွါလီၤဒု အဝဲတဲဝဲဒၣ် အဖိသၣ်ခွါန့ၣ်နီၤ တၢ်ခဲလၢာ်န့ၣ်ဒုဒီး သးကမၤတုၤလၢတၢ်ပိာ်မုၣ်ဘၣ်န့ၣ်ဒုဒီး ထွဲးထီၣ်က့ၤလၢသးဟံၣ်ချၢနီၤ သးတအဲၣ်ဒိးပျဲအိၣ်ဝဲဒၣ်လၢသးဟံၣ်ပူၤလီၤနီတစဲးစဲးဘၣ်. တဘျီဒီး အဝဲလဲၤတဲပျးန့ၢ်ဝဲဒၣ်ဖိသၣ်ခွါဝံၤလီၤဒီး ဖဲလီၤအဝဲလဲၤဝဲဒၣ်လၢအပၢ်အိၣ်န့ၣ် လဲၤဝဲဒၣ်လၢအပၢ်အိၣ်ဘျီဒုဒီး အဝဲလဲၤတဲဝဲဒၣ်အပၢ်န့ၣ်နီၤ တဲဒၣ်ပၢ်တဲဝဲ တၢ်လၢပှၤဟဲအိၣ်လၢပဟံၣ်ပူၤ ကဲဒၣ်ထးမါန့ၣ်ဒုဒီး နသ့ၣ်ညါဧါ အမ့ၢ်မတဂၤလဲၣ်န့ၣ် တဘျီဒုဒီး ဖဲလီၤအပၢ်တဲအီၤမတဂၤလဲၣ်နီၤ ဒီးဖဲလီၤဒုဒီး အဝဲတဲဒၣ် တမ့ၢ်ပှၤဂုၤပှၤဂၤဘၣ်နီၤ ကဲဒၣ်ဘၣ်လီၤနီၤ တဘျီဒုဒီး ဖဲလီၤဒုအပၢ်န့ၣ်သးပှံၢ်ထီၣ်တဘျီဃီလီၤနီၤ တုၤမ့ၢ်အပၢ်သးပှံၢ်ထီၣ်တဘျီဃီလီၤဒီး အပၢ်န့ၣ်ဟဲက့ၤတဘျီဃီဝဲဒၣ်လၢအဟံၣ်န့ၣ် ဟဲက့ၤတဘျီဃီဝဲဒၣ်လၢအဟံၣ်တဘျီဃီလီၤဒုဒီး ဖဲလီၤဒုဒီး အဝဲလဲၤထံၣ်ဒီးဝဲဒၣ်ဘၣ်န့ၣ် သ့သ့ဘၣ်ဘၣ်လီၤယလီၤနီၤ လဲၤထံၣ်ဝဲဒၣ်ဒီးလၢ တၢ်ဖးလံာ်လီၢ်ဒီးနီၤ တဘျီဒုဒီး ဖဲလီၤဒုဒီး အဝဲလဲၤဃီလီၤဒုဒီး အဝဲလဲၤကိးဝဲဒၣ်ဘၣ်န့ၣ်နီၤ လဲၤတဲဒၣ်ဘၣ်တဲဝဲ ပှၤဖဲလီၤဒုဘၣ်သနာ်က့ဖုးသ့ပျီသ့လီၤနီၤ ဒီးဖဲလီၤဒုဒီး အဝဲကွၢ်ဝဲဒၣ်န့ၣ် နမ့ၢ်ပှၤတဂၤလၢအဖျဲးလီၤမးနီၤ လၢနနီၢ်ဆံးဆံးလံၤလံၤန့ၣ် နမ့ၢ်ပှၤလၢအဖျဲးဒီး နနီၢ်ဒိၣ်ထီၣ်ဒၣ်လဲာ်န့ၣ်ဒု နမ့ၢ်ပှၤတဂၤလၢအဖျဲးလီၤ. အဃိန့ၣ်ဒု ယလီၤကမၢကမၣ်နၤဒိၣ်မး ဘၣ်မနုၤအဃိနဘၣ်အိၣ်လၢယဟံၣ်တဖျၢၣ်အပူၤလဲၣ်နီၤ ဒီးစံၣ်ထီၣ်က့ၤမ့ၢ်ချ့နီၤ ဒီးဖဲန့ၣ်ဘျီဒုဒီး မ့မ့ၢ်လၢလၢဘၣ်တခီဒီး အဝဲဟံးန့ၢ်ဝဲတၢ်ကလုၢ်တခါန့ၣ် တၢ်ကလုၢ်လၢအဝဲသီဃာ်န့ၢ်ဝဲဒၣ်ဒၣ်တၢ်ကလုၢ်န့ၣ်နီၤ ဒၣ်တခီဒီးဆိကမိၣ်ဝဲဒၣ်လၢအဝဲဖျဲးက့ၤဝဲဝံၤလံ သနာ်က့တခီတချုးလၢ အဝဲလဲၤဖျဲးဟုၣ်ဝဲတၢ်န့ၣ်ဒု ပှၤစၢဘၣ်ဝဲဒၣ်လၢ ထးအတၢ်ကလုၢ်ဒၢပူၤမးနီၤ ဖဲန့ၣ်လီၤဒုဒီး မ့မ့ၢ်လၢလၢ တၢ်တဲဝဲဒၣ်ထးတခီဒုဒီး အဝဲဒု က့ၤတၢနုာ်ကဒါက့ၤဝဲဖဲဘၣ်အတၢ်ကလုၢ်ဒၢပူၤလီၤဒုဒီး ဘၣ်န့ၣ်ဖှံပၠးန့ၢ်ဝဲဒၣ် သၢထံဖုဘှၢ်လီၤဒုဒီး သၢထံဖုဘှၢ်န့ၣ်သ့ၣ်ညါဝဲဒၣ်လၢအီၤ ဘၣ်ဖိသၣ်ခွါလီၢ်လံၤန့ၣ်ဒုဒီး အဝဲတမူထီၣ်န့ၣ်ဒု ခီဖျိလၢဒၣ်အဃိမးနီၤ ဒၣ်န့ၣ်ဒုဒီး အဝဲဒု မ့ၢ်ပှၤတဂၤလၢလၢ အလံၣ်အလီဆၣ်အဃိန့ၣ်ဒုဒီး ဖဲလီၤဒုဒီး အဝဲဝီစံၣ်ထီၣ်က့ၤဝဲဒၣ်အဖိမုၣ်န့ၣ် စံၣ်ထီၣ်က့ၤတဲဝဲဒၣ် စံၣ်အိၣ်လၢသးဟံၣ်ပူၤလီၤတဂ့ၤနီၤ ဘၣ်မနုၤအဃိ ပှၤတဂၤလၢယကူၣ်သံအီၤလံန့ၣ် နမၤတမူထီၣ်က့ၤအဃိန့ၣ်ဒုဒီး စံၣ်လီၤက့ၤနီၤ တဘျီဒုဒီး ဖဲလီၤအဝဲဝီစံၣ်ဝဲဒၣ်အဖိမုၣ်လီၤဒီး အဖိမုၣ်န့ၣ်စံၣ်ဒီးဝဲဒၣ်န့ၣ် အဖိမုၣ်စံၣ်လီၤလီၤ အဖိမုၣ်လဲၤအိၣ်ဝဲဒၣ်လၢအဖိသၣ်ခွါဟံၣ်န့ၣ်နီၤ လဲၤဝဲလီၤဒုဒီး ဖဲလီၤဒုဒီး အဖိသၣ်ခွါတခီဒု အဝဲတၢ်တဲဝဲအီၤန့ၣ် ဘၣ်မနုၤအဃိလဲၣ်နီၤ အဝဲတဲဝဲဒၣ်န့ၣ် ခီဖျိလၢဘၣ်အဃိန့ၣ်ဒု ပှၤဝီစံၣ်လီၤသးမးနီၤ ဒီးဖဲလီၤဒုဒီး ဘၣ်တခီဒုဒီး အဝဲဒုတကျၢၤတကျါဘၣ် ပှၤဝီစံၣ်လီၤဝဲဒၣ်ဒၣ်ဆၢကတီၢ်န့ၣ်ဒု ဘၣ်မနုၤပှၤတကျၢၤတကျါလဲၣ် အဝဲက့ၤအိၣ်ဝဲဒၣ်လၢ ဒီးခါပူၤမးနီၤ ဒီးမ့မ့ၢ်လၢလၢ ဒၣ်ဖိသၣ်ခွ ဝါတဂၤန့ၣ်တခီဒုဒီး အဝဲတဲဝဲဒၣ်နဒါန့ၣ်နီၤ, တလိၣ်သူၣ်ကိၢ်သးဂီၤတဂ့ၤ, နတလိၣ်ဝီစံၣ်လီၤဝဲဒၣ် တၢ်ပိာ်မုၣ်တဂၤန့ၣ်လၢနဟံၣ်ပူၤတဂ့ၤနီၤ, ယကမၤစၢၤနၤ တုၤလၢနက့ၤထီၣ်ဘၣ်ဝဲဒၣ်လၢဟံၣ်ပူၤတဆူလီၤနီၤ. ဒီးဖဲလၢတၢ်တနၤန့ၣ်ဒုး မ့မ့ၢ်လၢ တၢ်တဲဝဲဒၣ်ဒါန့ၣ်ဒုးဒီး အဝဲမံတီၢ်ဝဲဒၣ်ဖိသၣ်ခွါခါလီၤနီၤ, တုၤမုၢ်ဝါလီၤဒုး မ့မ့ၢ်ဖိသၣ်ခွါတခီဒုး လဲၤဝဲဒၣ်လၢပှၤပၢ်တၢ်မၤလီၢ်လံ. လၢပှၤပၢ်တၢ်မၤလီၢ်တဘျီဃီလီၤဒုးဒီး အဝဲကွၢ်ဃီၤဝဲဒၣ်သၢထံဖုဘှီၣ်န့ၣ်နီၤ, တဲဒၣ်သးကတဲအိၣ်သကိးနၤတကၠိၢ်ဖိကန့ၢ်ယၤ. ဒီးဖဲလၢသၢထံဖုဘှီၣ်တခီဒုး တဲအိၣ်သကိးဒၣ်ဒုးန့ၣ်လီၤမၢ်နီၤ, အဝဲတူၢ်လိာ်ဝဲဒၣ်ဂ့ၤဂ့ၤလီၤ. ဒီးဖဲန့ၣ်ဆၢကတီၢ်လီၤဒီး တုၤမ့ၢ်လၢအဝဲသ့ၣ်ဆ့ၣ်နီၤတဲတၢ်တဘျီဃီလီၤဒုးဒီး ဖဲလီၤဒုး မ့မ့ၢ်လၢ တၢ်တဲဝဲဒၣ်ဘၣ်ဖိသၣ်ခွါလီၢ်လံန့ၣ် ကွၢ်ဃီၤဝဲဒၣ်သၢထံဖုဘှီၣ်အမဲာ်လီၤဒုး အဝဲတဲဝဲဒၣ် သၢထံဖုဘှီၣ်ဧၢ, ဘၣ်မနုၤအဃိလၢနဘၣ်ဝီစံၣ်လီၤက့ၤဝဲဒၣ် ဒါလဲၣ်နီၤ. တၢ်လၢဒါန့ၣ်ဒုးဒီး အဝဲမၤစၢၤယၤလၢယကမူထီၣ်အဂီၢ်န့ၣ်ဒုးဒီး အဃိန့ၣ် ယစံးဘျုးစံးဖှိၣ်ဘၣ်အီၤဒိၣ်မး တကးဒံးဘၣ်န့ၣ် တုၤဒၣ်လဲာ်လၢယကဟံးလီၤအီၤနီၤ. အဃိန့ၣ်ဒုး နတလိၣ်ဝီစံၣ်လီၤဘၣ် နဖိနကစၢ်လီၤ. ဘၣ်မနုၤအဃိလၢနဘၣ်ဝီစံၣ်အီၤဒၣ်နသးတုၤထဲထဲန့ၣ်လဲၣ်, ပှၤလၢတစ့တဂၤမးနီၤ, ပှၤလၢတၢ်ချၢတဂၤမးလဲၤထီၣ်အိၣ်လၢနဟံၣ်ပူၤမး နဝီစံၣ်နသးတတိၤဘၣ်နီၤ. အဃိန့ၣ်ဒုးဒီး ယကသ့ကွၢ်နၤတၢ်တမံၤ, တၢ်ခဲလၢာ်ခဲဆ့န့ၣ် လၢကလဲၤသးဘၣ်လီၢ်ဘၣ်စးန့ၣ်မးနီၤ. ဒီးဖဲလီၤဒုးဒီး မ့မ့ၢ်သၢထံဖုဘှီၣ်ကနၣ်ထံတၢ်တရံးဖိနီၤ, ကနၣ်ထံတၢ်ဘျီဒီး အဝဲတဲဝဲဒၣ် ဒီးဖိသၣ်ခွါန့ၣ်နီၤ, တဲဒၣ် ဘၣ်မနုၤအဃိလဲၣ် နကတဲမနုၤလဲၣ်နီၤ, တၢ်လၢတၢ်ကလဲၤသးဘၣ်ဂီၢ်ဘၣ်စးခဲလၢာ်န့ၣ်. ဒီးဖဲလီၤဒုးဒီး မ့မ့ၢ်လၢ ဒီးဖိသၣ်ခွါတခီဒီး အဝဲတဲဒၣ်န့ၣ် သၢထံဖုဘှီၣ်, တၢ်လၢနတၢ်အိၣ်မူပူၤ နလိၣ်ဘၣ်အရ့ဒိၣ်လၢကတၢၢ်န့ၣ် မ့ၢ်မနုၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်သၢထံဖုဘှီၣ်တခီဒီး ကနၣ်တၢ်ယၢ်ခီယၢ်ခီတဘျီဃီလီၤဒီး အဝဲတဲဝဲဒၣ်န့ၣ်, တၢ်လၢယလိၣ်ဘၣ်အဒိၣ်ကတၢၢ်လၢယတၢ်အိၣ်မူပူၤန့ၣ် ကဲဝဲဒၣ်လၢ လံာ်ဖိတက့ၢ်, တၢ်ကိးဝဲဒၣ်လၢ ဖီၣ် န့ၣ်မးနီၤ. ကဲဒၣ်လံာ်ဖိတက့ၢ်န့ၣ်ဒုးဒီး ကဲဒၣ်ယမ့ၢ်န့ၢ်ဘၣ်ဒီး ယသံမုာ်လံ, ယသံအီၤဒီးယသံဘူၣ်လံနီၤ. တၢ်လၢလံာ်ဖိတက့ၢ်န့ၣ် အပူၤတခီဒီး တၢ်ကွဲးလီၤအသးန့ၣ် ကဲဒၣ်ဘၣ်ဃးလၢ ကျိၣ်ဂ့ၢ်စ့ဂ့ၢ် တၢ်ထူးတၢ်တီၤအိၣ်သ့ၣ်တဖၣ်န့ၣ်ဒုးဒီး အဝဲကွဲးနီၣ်လီၤဃာ်မးအသးဖဲလံာ်ဖိတက့ၢ်န့ၣ်အပူၤလီၤ. ဒီးလံာ်ဖိတက့ၢ်န့ၣ်တခီဒုးဒီး အဝဲ လၢသၢထံဖုဘှီၣ်စိၤလၢညါလံၤလံၤန့ၣ်ဒုးဒီး အဝဲဒုးလူၤဟံးဝဲနီၤ. လူၤဟံးဝဲန့ၣ်ဒုးဒီး တၢ်တဲဝဲဒၣ်ဘၣ်အမိၢ်န့ၣ်ဒုးဒီး အဝဲဒုးကျဲးစၢးဂုာ်ပာ်ခူသူၣ်နီၤ, ပာ်ခူသူၣ်ပာ်ခူသူၣ်တုၤဒၣ်လဲာ်လၢအဖိစိၤဒၣ်လဲာ်န့ၣ် အဝဲပာ်ခူသူၣ်ဝဲနီၤ. ဒီးဖဲလီၤဒုးဒီး အဝဲတထံၣ်ဝဲဒၣ်လံာ်ဖိတက့ၢ်န့ၣ်နီတဘျီဘျီဘၣ်. ဒီးမ့မ့ၢ်လၢဘၣ်ဖိသၣ်ခွါလီၢ်လံၤတခီဒုးဒီး အဝဲဒုး ကွၢ်ဃီၤဝဲဒၣ် သၢထံဖုဘှီၣ်န့ၣ်, တၢ်လၢလံာ်ဖိတက့ၢ်န့ၣ်တခီဒုးဒီး မ့ၢ်လိၣ်ဘၣ်ဒုး နတလိၣ်လဲၤဃုယံာ်ယံာ်ယီၤဘၣ်မးနီၤ, ကအိၣ်ဝဲဒၣ်လၢ ဒ်သိးဘၣ်အအိၣ်လီၤနီၤ. ဒီးဖဲလီၤဒုးဒီး အဝဲဒုး သ့ၣ်ညါဝဲဒၣ်လၢအတၢ်ကအိၣ်ဝဲဒၣ်လၢဘၣ်အိၣ်န့ၣ် ဘၣ်မနုၤအဃိလဲၣ်န့ၣ်, တၢ်မုၢ်ဘှၢ်လၢအဝဲဟံးပာ်ခူသူၣ်ဝဲတဂၤန့ၣ်ဒုးဒီး ကဲဒၣ်ဘၣ်အမိၢ်န့ၣ်သု. အဃိန့ၣ်ဒုး တချုးလၢအဝဲဟံးပာ်ခူသူၣ်ဝဲအဆၢကတီၢ်န့ၣ်ဒုး ဘၣ်ဒီးဒုး တၢ်စဲးသွဲးသ့ၣ်မနုၤသ့ၣ် ကအိၣ်တမံၤမံၤတစဲးစဲးသုနီၤ. ဒီးဖဲလီၤဒုးဒီး အဝဲဒုး တုၤမ့ၢ်တၢ်ပိာ်ခွါတဂၤန့ၣ် တဲအီၤဒ်န့ၣ်လီၤဒီး အဝဲက့ၤဆိကမိၣ်ထီၣ်က့ၤ ဘၣ်သ့ၣ်သ့ၣ်ဒုး လံာ်ဖိတက့ၢ်န့ၣ်ဒုး ကအိၣ်လၢဘၣ်အိၣ်ကြီနီၤ. ဘၣ်မနုၤအဃိလဲၣ် အဝဲသ့ၣ်ဒီဖိမိၢ်န့ၣ်ဒုး ဘၣ်ဒီးကသ့ၣ်ညါလီၤသးဖးယံာ်ဖးစၢၤလံ. အဃိန့ၣ်ဒုးဒီး ခဲအံၤဒုး ကဘၣ်မၤကီမၤခဲဒီးလၢဘၣ်လီၤနီၤ. ဒီးဖဲန့ၣ်ဘျီဒုးဒီး တုၤမ့ၢ်လၢ တၢ်ပိာ်ခွါတဂၤန့ၣ် လဲၤတဲအီၤဒ်န့ၣ်ဘျီဒုးဒီး တၢ်ပိာ်ခွါတဂၤန့ၣ် သနာ်က့ဒုးက့ၤထီၣ်ဝဲဒၣ်န့ၣ်, က့ၤထီၣ်ဘျီဒုး မ့မ့ၢ်လၢသၢထံဖုဘှီၣ်တခီဒုး တဘျီဒုးကဘၣ်ကူၣ်ထီၣ်ဝဲဒၣ်လီၤနီၤ. ကဘၣ်ကူၣ်ထီၣ်ဝဲတၢ်လီၤဒုးဒီး ဖဲန့ၣ်ဆၢကတီၢ်လီၤဒုးဒီး အဝဲက့ၤဝဲဒၣ်လၢအဟံၣ်န့ၣ်နီၤ. က့ၤဝဲဒၣ်လၢအဟံၣ်လီၤဒုးဒီး က့ၤဝဲဒၣ်လၢအလံာ်ဖး ဒ်သိးအဝဲပာ်ဝဲဒၣ် အခါန့ၣ်သုနီၤ, ပှၤဖးလံာ်အခါန့ၣ်. ဒီးဖဲလီၤဒုးဒီး အဝဲမၢဝဲဒၣ်ဘၣ်ဟဲလၢအအိၣ်နီၤ. ဒီးဖဲလီၤဒုးဒီး ဘၣ်န့ၣ်လဲၤယလီၤနီၤ. ဘၣ်လဲၤလီၤဒုးဒီး အဝဲတဲဒၣ်ဘၣ်န့ၣ်, တဲဝဲဒၣ် ဘၣ်တဲဝဲ သးကတဲနၤတၢ်တမံၤတဲဝဲ, ဘၣ်မနုၤအဃိလဲၣ်န့ၣ် တၢ်ခဲလၢာ်ခဲဆ့လၢနလိၣ်ဘၣ်န့ၣ်ဒုး သးကမၤစၢၤနၤနီၤ. သနာ်က့ဒီး တၢ်လၢယလိၣ်ဘၣ်န့ၣ်ဒုး နကဘၣ်မၤစၢၤယၤလီၤ. ဘၣ်မနုၤအဃိလဲၣ်န့ၣ် တခါဒုးသးနၢ်ဟူလၢနတၢ်ပိာ်ခွါလီၢ်လံၤတဂၤန့ၣ်အအိၣ်န့ၣ် ဒီးလံာ်က့လၢ ကဲဒၣ်နမိၢ်နပၢ်လံာ်က့အကွဲးလီၤဃာ်သးလၢ ဒ်သိး တၢ်ထူးတၢ်တီၤသ့ၣ်တဖၣ်န့ၣ်လၢအကိာ်ပူၤန့ၣ်ဒုး နဃုန့ၢ်ယၤ, နဃုန့ၢ်ယၤမ့ၢ်ဘၣ်န့ၣ်ဒုး ဟဲကၠီၤလၢယအိၣ်နီၤ. ဒီးနမ့ၢ်ဟဲကၠီၤလၢယအိၣ်တခီဒုးဒီး တၢ်လၢနလိၣ်ဘၣ်န့ၣ်ဒုး ယကဟ့ၣ်ဒုးနၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ဘၣ်တခီဒုဒီး အဝဲတသ့ၣ်ညါတၢ်ဂ့ၢ်တၢ်ကျိၤဒီး အလဲၤက့ၤအလဲၤက့ၤအတၢ်တအိၣ်လီၤနီၤ အအိၣ်နီတမံၤမံၤ အမိၢ်တဟ့ၣ်ဒုးပာ်နီတမံၤမံၤ တသ့ၣ်ညါဝဲက့ဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဘၣ်တခီဒီး အဝဲတဲဒၣ်သၢထံပုၢ်ဘီၣ်န့ၣ် တၢ်ဟးဃုနၤတဘၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်စဲၣ်သွဲလီၤဒ်သိးတၢ်မိၢ်သ့ၣ်တန့ၢ်ဘၣ်မးနီၤ. တၢ်စဲၣ်သွဲမ့ၢ်န့ၢ်ဒုးတလိၣ်ဘၣ် တၢ်ကဃုနၤဒ်သိးအန့ၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ် ဒ်သိးသၢထံပုၢ်ဘီၣ်ဒ်န့ၣ်လီၤဒုဒီး အဝဲကၢထီၣ်ခံလီၤဒီး အဝဲက့ၤဝဲဒၣ်လၢအခါဝံၤလီၤနီၤ. ပမ့ၢ်သၢထံပုၢ်ဘီၣ်ဒုးဝဲဒုး အဝဲသူၣ်ပှ့ၤထီၣ်သးပှ့ၤထီၣ်က့လီၤနီၤ. ဘၣ်မနုၤအဃိလဲၣ်န့ၣ် အဝဲဒုးသ့ၣ်ညါဝဲဒၣ်လၢ ဘၣ်သ့ၣ်ဒုးလဲၤက့ၤတက့ၢ်န့ၣ်ဒုး ကအိၣ်ဝဲဒၣ်လၢဘၣ်အအိၣ်န့ၣ်နီၤ. ဘၣ်အံၤဒုးဒီးမ့ၢ်ဝဲဒၣ်အယၤသူတဂၤလီၤ. အဃိန့ၣ်တခီဒုဒီး အဝဲဒုးတသ့ဘၣ်. တၢ်လၢဘၣ်တဂၤဒုး တုၤမ့ၢ်ယန့ၢ်က့ၤလဲၤက့ၤလဲၣ်ခဲလၢာ်လီၤဒုး ယကမၤလၢပျၢ်စ့ယလီၤနီၤ. ယကမၤတုၤလၢတအိၣ်လီၤလၢယဟံၣ်ပူၤဘၣ် ကလီၤမၢ်ကွံာ်ဝဲဒၣ်လၢဟီၣ်ခိၣ်ချၢအံၤလီၤနီၤ. အဝဲကူၣ်အၢကူၣ်သီဖးန့ၣ်လီၤ သၢထံပုၢ်ဘီၣ်န့ၣ်ဒုး ဒီးဖဲန့ၣ်ဆၢကတီၢ်လီၤဒုးဒီး အတၢ်န့ၣ်ဒုး တုၤမ့ၢ်လၢ မၤတနံၤတဘျီဒုး မ့မ့ၢ်လၢဘၣ်န့ၣ်သုနီၤ ဘၣ်န့ၣ်ဒုးအဝဲဒုး လဲၤဝဲဒၣ်လၢ တၢ်ဖးလံာ်လီၢ်လီၤ. လဲၤတၢ်ဖးလံာ်လီၢ်လီၤဒုး ဖဲန့ၣ်ဆၢကတီၢ်သၢထံပုၢ်ဘီၣ်န့ၣ် လဲၤတၢ်မၤလီၢ်လံနီၤ. လဲၤတၢ်မၤလီၢ်လီၤဒုးဒီး ဖဲလီၤဒုးဒီး အတၢ်န့ၣ် မ့မ့ၢ်လၢထးတခီဒုး အဝဲလဲၤတိၢ်နီၣ်ဝဲဒၣ်လၢအပၢ်လၢတၢ်မၤလီၢ်န့ၣ် အဝဲလဲၤတိၢ်နီၣ်လီၤဒီး အပၢ်န့ၣ်တၢ်တဲဝဲအီၤန့ၣ်နီၤ တၢ်တဲအီၤ ထး တၢ်လၢယနၢ်ဟူန့ၣ်ဒုးဒီး မ့ၢ်အမ့ၢ်ဧါ တမ့ၢ်ဧါဒုး နကသ့ၣ်ညါလီၤနီၤ. ဘၣ်မနုၤအဃိလဲၣ် လဲၤက့ၤလၢယလိၣ်ဘၣ်ယလီကီတက့ၢ်န့ၣ်ဒုးဒီး အဝဲဒုး ယနၢ်ဟူဝဲဒၣ်အဖိသၣ်ခွါလီၢ်လံၤတဲဝဲဒၣ်အတၢ်အိၣ်လၢအအိၣ်နီၤ. အဃိန့ၣ်ဒုးဒီး မ့ၢ်သ့ၣ်န့ၣ်ဒုး နမၤစၢၤယၤကသ့ဧါ. ပှၢ်တဘျီဒုး မ့မ့ၢ်လၢထးတခီဒုး အဝဲဒုး သူၣ်ပှံၢ်ထီၣ်သးပှံၢ်ထီၣ်ပာ်ကဲအီၤဒီး တဘျီဒုးတတဲဃုာ်တဲဂီၢ်လီၤပၢ်ဘၣ်. အဝဲထွဲထီၣ်ဝဲဒၣ်တဘျီဃီလၢတၢ်ချၢလီၤဒုး အဝဲလဲၤဃုတိၢ်နီၣ်ဝဲဒၣ်လီၤ ဘၣ်ဖိသၣ်ခွါလီၢ်လံၤန့ၣ် အဝဲလဲၤတဲဝဲဒၣ်န့ၣ်နီၤ. ဘၣ်မနုၤအဃိလၢနဘၣ်ဟးလံၣ်ဟးလီတၢ်ဒ်န့ၣ်လဲၣ်နီၤ. တၢ်လံၣ်တၢ်လီဝဲန့ၣ် အဝဲဘၣ်ကီဘၣ်ခဲဝဲဒၣ်လၢဘၣ်ဂီၢ်န့ၣ် တသ့ၣ်ညါယၤတဲဝဲ, နမ့ၢ်ပိာ်ခွါဒ်လဲၣ်တဂၤလဲၣ်နီၤ. ဒီးဖဲလီၤဒုး မ့မ့ၢ်ဘၣ်ဖိသၣ်ခွါလီၢ်လံၤတခီဒီး အဝဲတဲဝဲဒၣ်န့ၣ် နသူၣ်ကိၢ်သးဂီၤန့ၣ်လၢ နဖိသၣ်မုၣ်အဂီၢ်ဧါနီၤ. အဃိန့ၣ်တခီဒုဒီး ဒ်သိးနကဘၣ်သူၣ်ကိၢ်သးဂီၤအါထီၣ်န့ၣ်ဒုး သးကမၤအါထီၣ်ဒံးမးနီၤ. ပှၢ်တဘျီန့ၣ်ဒီး ဖဲလီၤဒုဒီး မ့မ့ၢ်လၢထးတခီဒုဒီး အသးပှံၢ်ထီၣ်လီၤဒုဒီး တဲဃုာ်မးတဲဃုာ်ထီၣ်လီၤဘၣ်နီၤ. ဘၣ်မနုၤအဃိလဲၣ် တၢ်အဝဲသးဆါပာ်ယံၤနီၤ. ခီဖျိလၢအပၢ်န့ၣ်ဒုဒီး လီၤပာ်အါတလၢ လိၣ်ဘၣ်ဝဲဒၣ်ပှၤတၢ်ထူးတၢ်တီၤအါတလၢအဃိန့ၣ်ဒီး အဝဲသးဆါဝဲတပှၢ်ကတၢၢ်နီၤ. ဒီးဖဲန့ၣ်ဆၢကတီၢ် မ့မ့ၢ်လၢဘၣ်တခီဒုဒီး အဝဲလဲၤနုာ်ဝဲဒၣ်လၢ သၢထံဖုဘှၢ်အလံာ်ဖးအလီၢ်န့ၣ်သုနီၤ. ဒီးဖဲလီၤဒုဒီး အဝဲလူၤဃုကွၢ်ဝဲဒၣ် ဒ်သိးလၢတၢ်ကဆိးတၢ်ကတဲာ်န့ၣ်ဒု မ့ၢ်ဒၢးခါအိၣ်ဒံးတခါခါဒံးဧါနီၤ. ဒီးဖဲန့ၣ်ဆၢကတီၢ်လၢအဝဲလူၤဃုလူၤဃုလီၤဒု အတၢ်န့ၣ်ထံၣ်ဝဲယဲနီၤ. ထံၣ်ဝဲတဘျီဃီလီၤဒုဒီး မ့မ့ၢ်လၢသၢထံဖုဘှၢ်တခီဒုဒီး တၢ်တနံၤန့ၣ်ဒု အဝဲဝီထီၣ်က့ၤဝဲဒၣ် ဒ်သိးမၢဝဲဒၣ်အဖိမါမိၢ်သ့ၣ်တဖၣ်န့ၣ် လဲၤဝဲဒၣ်တၢ်ချၢန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု ဟဲက့ၤဆီကွၢ်ဒၣ်ဟံၣ်န့ၣ် ဟဲက့ၤဆီကွၢ်ဝဲဒၣ်ဟံၣ်ဒီး အဝဲဒုထံၣ်ဝဲဒၣ်လၢ ဘၣ်န့ၣ်ဒုလဲၤလီၤထံၣ်လိာ်သးလီၤအမိၢ်လၢ ဒ်သိးခါဖိတဖျၢၣ်နီၤ. ဒီးဖဲလီၤဒုဒီး ထံၣ်ဝဲဒၣ်အမိၢ်လီၤဒုဒီး ဖဲလီၤဒုဒီးအမိၢ်န့ၣ်ဒုဒီး တၢ်န့ၣ်အတၢ်နီၤသးတထံၣ်ထံနီၤ တနီၤသးတထံၣ်ထံလီၤ. ဒီးဖဲလီၤဒုဒီး မ့မ့ၢ်သၢထံဖုဘှၢ်န့ၣ် အဝဲဟဲက့ၤဝဲဒၣ်န့ၣ် ဟဲက့ၤတကၠီတကၠီလီၤဒုဒီး အဝဲလဲၤလီၤကွၢ်ဝဲဒၣ်တၢ်ဖဲလီၤနီၤ. အဝဲထံၣ်ဝဲဒၣ်ဘၣ်နီၤ ထံၣ်ဝဲဒၣ်ဘၣ်ဒီးအမိၢ်န့ၣ်ဒု ဒီးဖဲလီၤဒုဒီး မ့မ့ၢ်လၢသၢထံဖုဘှၢ်န့ၣ်ဒု အဝဲတဲဝဲဒၣ်နီၤ တၢ်ကကဒု ယခိးမုၢ်လၢ်ခိးကွၢ်လၢ်ဖးယံာ်လံနီၤ. ခဲခဲအံၤမးဒု ယထံၣ်နီၤ. တဘျီဒုဒီး အဝဲတဲဝဲဒၣ်တၢ်မုၢ်ဘှၢ်န့ၣ် တဲဒၣ်မၤသးဒ်လဲၣ်တဲဝဲ ပှၤလၢအဆၢနမဲာ်ညါတဂၤဒု လၢ ဒ်သိး နဟးဃုတ့ၢ်အီၤလၢညါတဂၤန့ၣ်လီၤမၢ်နီၤ. ကဲဒၣ်နဖိမုၣ်လီၤ. ခဲခါဒု နထံၣ်အီၤဒု မၤသးဒ်လဲၣ် နတအဲၣ်ဒိးတဲတၢ်လီၤနီတမံၤမံၤဧါနီၤ. ဒီးဖဲန့ၣ်ဆၢကတီၢ်မ့မ့ၢ်လၢ တၢ်မုၢ်ဘှၢ်ဘၣ်အမိၢ်တခီဒုဒီး အဝဲတတဲဃုာ်တဲဂီၢ်ဘၣ် မၤသးတၢ်နီၢ်သးတထံၣ်တဖိးလီၤအါဘၣ်မၢ်နီၤ. အဝဲဒ်သိးတူယူၤတူပျးထီၣ်ဖးဒိၣ်လံ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒု အဝဲကွၢ်ဝဲဒၣ်အမိၢ်လီၤဒု သူၣ်ကညီၤသးကညီၤသနာ်က့ မၤဝဲတဘၣ်ဘၣ်နီၤ. ဒီးဖဲန့ၣ်လီၤဒုဒီး အဝဲသ့ၣ်တဲအိၣ်သကိးတၢ်ဝံၤတစဲးဖိလီၤဒုဒီး ဖဲလီၤအဝဲဟဲက့ၤထီၣ်ဝဲတၢ်ချၢန့ၣ် ဟဲက့ၤထီၣ်တၢ်ချၢလီၤဒီး ဖဲလီၤဒုဒီး မ့မ့ၢ်လၢသၢထံဖုဘှၢ်န့ၣ်ဒု အဝဲတဲဝဲဒၣ်ဘၣ်န့ၣ် ဒ်သိးဒီးနအဲၣ်ဒိးထံၣ်နမိၢ်တကၠိၢ်တကၠိၢ်တကးဒံးဘၣ်ဒု နအဲၣ်ဒိးမၤစၢၤအီၤထွဲထီၣ်က့ၤလၢတၢ်ခါတဖျၢၣ်အချၢန့ၣ်ဒုဒီး နကဘၣ်ဟးဃုန့ၢ်သးလ့ၤက့ၤလၢ ဒ်သိးယလိၣ်ဘၣ်တက့ၢ်န့ၣ်လီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢဘၣ်တခီဒီးတၢ်တဲဝဲအီၤန့ၣ် ဂ့ၤဒံး ယဃုန့ၢ်နၤမ့ၢ်န့ၣ် ယမ့ၢ်ဟ့ၣ်ဒုးနၤဒီး နကပျၢ်ဟီၣ်ဂ့ၤန့ၢ်ယမိၢ်ဧါနီၤ. သနာ်က့တခီဒီး အဝဲသ့ၣ်ဒီဖိမိၢ်ခံဂၤန့ၣ် သၢထံဖုဘီၣ်န့ၣ်သ့ၣ်ညါလံ, မ့မ့ၢ်သၢထံမုၣ်ပှၢ်ဒီး အဖံတဂၤန့ၣ်တခီဒီး တသ့ၣ်ညါဝဲဒံးဘၣ်နီၤ. ဒီးမ့မ့ၢ်လၢဟံၣ်ဖိဃၣ်ဃၢၤ ဟံၣ်ဖိဃီဖိဃၣ်ဃၢၤန့ၣ် သ့ၣ်ညါဝဲဒၣ်လၢာ်လံနီၤ. ဒီးဖဲန့ၣ်ဆၢကတီၢ်လီၤဒီး အဝဲတဲဝဲဒၣ် သၢထံဖုပှၢ်ဝံၤလီၤ သၢထံဖုပှၢ်တဲအီၤဂ့ၤလံ, နဃုန့ၢ်ယၤမ့ၢ်ဘၣ်န့ၣ် ဟဲကၠီန့ၢ်ယၤနီၤ. သနာ်က့ယကပျၢ်ဟီၣ်ဂ့ၤနမိၢ်နီၤ. ဒီးဖဲလီၤဒုးဒီး အဝဲတဲဒၣ်အၢ မ့ၢ်ကဲန့ၣ်ဒုး တၢ်ကဘၣ်ထံၣ်လိာ်သးသးမိၢ်ယၤမၢ်နီၤ, တၢ်ကဘၣ်ကျဲးစၢးတဲဒၣ် တကးဒံးဘၣ်န့ၣ် တၢ်ကဘၣ်ကးန့ၢ်အီၤတၢ်ဂ့ၢ်တၢ်ကျိၤလီၤနီၤ. ဒီးဖဲလီၤဒုးဒီး မ့မ့ၢ်သၢထံဖုပှၢ်န့ၣ် အတၢ်တဲဝဲန့ၣ် အၢ ဂ့ၤလံ တလိၣ်ဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢမးတဂီၤဂီၤဒီး အဝဲဒုး ဒ်သိးကလဲၤထံၣ်လိာ်သးလီၤအမိၢ်လၢ ပှၤဒၢးခါတဖျၢၣ်န့ၣ်အပူၤန့ၣ်သုနီၤ. ဒီးသၢထံဖုပှၢ်န့ၣ်ဒုးဒီး အဝဲဒုးဆီကွၢ်ဝဲဒၣ်လၢတၢ်ဖၢခိၣ်န့ၣ်ဃဲးဃဲးလီၤနီၤ. ဆီကွၢ်ဝဲထီဃာ်ဝဲဒၣ်ကကနးနးယဲလံနီၤ. ဒီးဖဲန့ၣ်ဆၢကတီၢ် မ့မ့ၢ်လၢဘၣ်တခီဒီး အဝဲဒုးလဲၤလီၤထံၣ်ဝဲဒၣ်အမိၢ်န့ၣ်ဒုး ပှၤသ့ၣ်ဟံၣ်ဖိဃီဖိန့ၣ် တသ့ၣ်ညါနီတဂၤဂၤဘၣ်နီၤ. ဘၣ်မနုၤတသ့ၣ်ညါဘၣ်လဲၣ် ခီဖျိလၢဒ်သိး သၢထံဖုပှၢ်န့ၣ်ဒုးဒီး အဝဲဒုး တအဲၣ်မၢဝဲဒၣ်ပှၤလဲၤနုာ်ဝဲဒၣ်လၢအဒၢးခါတဖျၢၣ်န့ၣ် အလံၤဖးလဲၢ်ခါတဖျၢၣ်န့ၣ် နီတဂၤဂၤဘၣ်န့ၣ်သုနီၤ. အမၤဒၣ်လဲာ်န့ၣ်ဒုး တအဲၣ်မၢဝဲဒၣ်အတၢ်လဲၤနုာ်ဘၣ်. ဒီးဖဲလီၤဒုးဒီး မ့မ့ၢ်လၢ ဘၣ်တခီဒုးဒီး အဝဲဒုး ဖဲန့ၣ်ဆၢကတီၢ်န့ၣ်ဒုးဒီး မ့မ့ၢ်လၢသၢထံဖုပှၢ်န့ၣ်ဒုး သ့ၣ်ညါဝဲဒၣ်လၢဘၣ်န့ၣ် လဲၤလီၤတဲတၢ်လီၤအမိၢ်ဆၢကတီၢ်န့ၣ်သု, အဲၣ်ဒိးသ့ၣ်ညါဝဲဒၣ် ဘၣ်န့ၣ်ကလဲၤလီၤသံကွၢ်ဒၣ်အမိၢ်တၢ်ဂ့ၢ်တၢ်ကျိၤန့ၣ်. ဒီးဖဲန့ၣ်လီၤဒုးဒီး အဝဲဒုးလဲၤလီၤတဲဝဲဒၣ်န့ၣ်နီၤ. လဲၤလီၤတဲတၢ်လီၤအမိၢ်တၢ်ဂ့ၢ်တၢ်ကျိၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢအမိၢ်န့ၣ် မၤသးဝဲတၢ်နီသးတထံၣ်ထံၣ် တနီသးတထံၣ်ထံၣ်ယလီၤနီၤ. တဘျီဒုးဒီး အဝဲတဲတၢ်ဖိမုၣ်န့ၣ် တဲဒၣ်ဖိမုၣ် တဲဝဲဒၣ် ခီဖျိလၢပှၤကွၢ်ဃာ်ပှၤအိၣ်မၢ်နီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒုး ဟံးထီၣ်န့ၢ်ဝဲဒၣ် သ့ၣ်ကုာ်တကုာ်လီၤဒီး အဝဲကွံာ်ဃီၤဝဲဒၣ်ဒ်သိး ပှၤကွၢ်ဝဲဒၣ် တၢ်ဂီၤ ပှၤပာ်ဃာ်တၢ်ဂီၤဒၢးတဖျၢၣ်န့ၣ်သုနီၤ. ဒီးဖဲလီၤဒုး အဝဲတီၢ်ကွံာ်တဲဖးဝဲလီၤဒုး တဘျီဒုးဒီး ဖဲလီၤပှၤ အဝဲပံးတံၢ်ဝဲဒၣ်အခံလီၤဒီး အဝဲကးဝဲဒၣ်အမိၢ်တၢ်ဂ့ၢ်တၢ်ကျိၤန့ၣ်နီၤ. ကးဝဲဒၣ်အမိၢ်တၢ်ဂ့ၢ်တၢ်ကျိၤတဘျီဃီလီၤဒီး ပှၤသၢထံဖုပှၢ်န့ၣ်ဒုး အဝဲကွၢ်တဖျါလီၤဒီး ဝ့ၢ်တပ့ၢ်လီၤဘၣ်နီၤ. သၢထံဖုပှၢ်စံၣ်လီၤလၢအဆိအချ့လီၤဒီး ဖဲလီၤဒုးဒီး တုၤမ့ၢ်လၢဘၣ်ဒီးအမိၢ်န့ၣ် တဲတၢ်ဝံၤလီၤဒီး ဘၣ်န့ၣ် အလဲၤအိးထီၣ်ဝဲဒၣ်ကြၢးန့ၣ် လဲၤအိးထီၣ်လီၤဒီး ဖဲလီၤဒုး အဝဲတဲဝဲဒၣ် သၢထံဖုပှၢ်န့ၣ်မၢ်နီၤ ခီဖျိလၢဒ်သိး သးဟဲနုာ်မုၢ်ဂီၤ သးလီၤတံၢ်ဘၣ်သးကြၢးမၢ်နီၤ ဝံသးစူၤနီၤ. ဒီးဖဲလီၤဒုးဒီး အဝဲဒုး သၢထံဖုပှၢ်န့ၣ် တဲအါတဲစှၤတသ့ဘၣ်နၤဧၢ. သၢထံဖုပှၢ်တဲအါတဲစှၤတသ့ဘၣ်လီၤဒီး ဖဲလီၤဒုး မ့မ့ၢ်ဘၣ်သနာ်က့ဒီး အဝဲက့ၤထီၣ်ဝဲဒၣ်တၢ်ဖၢခိၣ်န့ၣ် က့ၤထီၣ်ဝဲဒၣ်တၢ်ဖၢခိၣ်တဘျီဃီလီၤဒီး ဖဲလီၤဒုးဒီး မ့မ့ၢ်လၢ သၢထံဖုပှၢ်က့ၤထီၣ်လူၤပၠးကၠိဝဲန့ၣ် အဝဲလဲၤတဲဝဲဒၣ်ဘၣ်တဲဝဲ နမိၢ်တဲနၤဒ်လဲၣ်နီၤ. ယမိၢ်န့ၣ်တနီၣ်သူၣ်နီၣ်သးဘၣ်တဲဝဲ, ယမိၢ်တတဲယၤတၢ်နီတမံၤမံၤမးလဲၣ်နီၤ. သနာ်က့တလိၣ်ကိၢ်ဘၣ်, ယကဃုနၤကယီကယီမၢ်နီၤ. လံာ်က့လၢနလိၣ်ဘၣ်နသးလီတက့ၢ်န့ၣ်တဲဝဲ, ယကဃုန့ၢ်နၤ, သနာ်က့ယဃုမ့ၢ်ဘၣ်ဒီး နကဘၣ်ပျၢ်ဟီၣ်က့ၤန့ၢ်ယမိၢ်မၢ်နီၤ. ဒီးဖဲလီၤသၢထံဖုပှၢ်န့ၣ်တဲဝဲန့ၣ် အၢ နဃုမ့ၢ်ဘၣ်န့ၣ် ယကပျၢ်ဒၣ်ဝဲကိၢ်တဂ့ၤနီၤ. ဒီးဖဲန့ၣ်ဆၢကတီၢ်လီၤဒီး ဘၣ်သနာ်က့တဲဝံၤလီၤ ဘၣ်န့ၣ်က့ၤထီၣ်ဝဲဒၣ်လၢ ထးအိၣ်န့ၣ်, ဖဲန့ၣ်ဆၢကတီၢ်ထးဒီးလဲၤတၢ်မၤဟဲက့ၤလံနီၤ. ဒီးဖဲလီၤဒုးဒီး မ့မ့ၢ်လၢ ဘၣ်တခီဒီး အဝဲတဲဒၣ်ထးန့ၣ် ဟ့ၣ်ကူၣ်ဟ့ၣ်ဖးလီၤဝဲသးန့ၣ်, ဒီးဖဲလီၤဒုးဒီး အဝဲသ့ၣ်မၤဒီးတနံၤလီၤဒုး မ့မ့ၢ်လၢဘၣ်ဒီးထးန့ၣ် ထးန့ၣ်တလဲၤဝဲဒၣ်တၢ်မၤလီၢ်ဘၣ်နီၤ. ဘၣ်သနာ်က့တလဲၤယံၢ်ဘၣ်, အဝဲလဲၤဝဲဒၣ်လၢ အမိၢ်လဲၤပာ်ဃာ်ဝဲဒၣ်တၢ်လီၢ်န့ၣ် လဲၤဃုစးဝဲဒၣ်တတီၤဝံၤတတီၤ တတီၤဝံၤတတီၤနီၤ. ဃုစးဝဲတတီၤဝံၤတတီၤ သနာ်က့တခီဒုးဒီး ဖဲလီၤဒုးဒီး ပှၤတဲဝဲအီၤန့ၣ်နီၤ နမိၢ်တဟဲပာ်ဃာ်တၢ်နီတမံၤမံၤဘၣ်. ပှၤလဲၤတတီၤတီၤ ပှၤတဲဒ်န့ၣ် လဲၤတတီၤတီၤဒီးပှၤတဲဒ်န့ၣ်လီၤ. ဒီးသနာ်က့တခီဒုးဒီး မ့မ့ၢ်လၢဘၣ်တခီဒုးဒီး ဒ်သိး ကန့ၢ်ဘၣ်က့ၤအမိၢ်ဂီၢ်န့ၣ်ဒုး ဖဲလီၤဒုးဒီး အဝဲဒုးကဘၣ်ကူၣ်ထီၣ်ဒ်လဲၣ်န့ၣ်ဒုး ကဘၣ်ဟးဃုဝဲကျဲတဘိဘိလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲက့ၤလိာ်က့ၤဃီၤညီဝဲဒၣ်လၢအမိၢ်အိၣ်ဟံၣ်လၢညါန့ၣ်နီၤ. က့ၤလိာ်က့ၤဃီၤဝဲဒၣ်လၢအမိၢ်အိၣ်ဟံၣ်လၢညါလၢအနီတဂၤန့ၣ် အိၣ်လီၤဒုးဒီး အဝဲတဲဝဲဒၣ်န့ၣ် အံၤဒုးဒီး ဒ်သိးမိၢ်အိၣ်တၢ်လီၢ်န့ၣ်ဒုး သးထံၣ်လံနီၤ. သနာ်က့တခီဒုးဒီး သးကဟဲက့ၤထီၣ်ကိးညီညီဒုးတသ့ဘၣ်. ဒီးဖဲလီၤဒုးဒီး မ့မ့ၢ်အနီတဂၤန့ၣ်တခီဒီး တၢ်တဲဝဲအီၤန့ၣ် မ့ၢ်ကဲန့ၣ်တခီဒုး ဒ်သိး ပကတၢၢ်အီၤလၢပှၤဘၣ်မူဘၣ်ဒါမၢ်နီၤ. ဒီးအိၣ်ဝဲဒၣ်သၢထံဖုပှၢ်တဂၤန့ၣ် ဟံၣ်ဖီလာ်န့ၣ်, ဒီးဖဲလီၤဒုးဒီး သၢထံဖုပှၢ်တခီဒုးဒီး ပမ့ၢ်တဲအီၤဒီး အဝဲကလီၤဘၣ်တၢ်ကမၣ်အပူၤမၢ်. မ့မ့ၢ်လၢဘၣ်တခီဒီး အဝဲတဲဒၣ်န့ၣ် တလိၣ်တၢၢ်ဘၣ်နီၤ. တၢ်ကမၤစၢၤကယီယီလီၤ, တၢ်ကကူၣ်ကယီယီလီၤ. ဒ်သိးကန့ၢ်ဘၣ်က့ၤပမိၢ်အဂီၢ်န့ၣ်, ဒီးဖဲလီၤဒုးဒီး အဝဲတဲအိၣ်ကိးဒၣ်လီၤနီၢ်ဝံၤလီၤဒီး အဝဲဟဲက့ၤဝဲဒၣ်န့ၣ်, ဟဲက့ၤတဘျီဃီလီၤဒုးဒီး မ့မ့ၢ်လၢ ဒ်သိး တၢ်တဲဝဲဒၣ် ထးတခီဒုးနီၤ, ထးန့ၣ်ဒုးဒီး အဝဲဒုးလဲၤဝဲဒၣ်လၢတၢ်အီၣ်စဲၣ်လီၤဒုးဒီး အဝဲလဲၤတၢၣ်ပီၣ်တၢၣ်သကိးဝဲဒၣ်လီၤဘၣ်န့ၣ်, လဲၤတၢၣ်ပီၣ်တၢၣ်သကိးလီၤဘၣ်လီၤဒုး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ်, မ့ၢ်ကဲန့ၣ်ဒုး ဒ်သိးဟံၣ်ဖိဃီဖိပှၤကသ့ၣ်ညါခဲလၢာ်ခဲဆ့အဂီၢ်န့ၣ်ဒုးဒီး ပကဘၣ်ကူၣ်ထီၣ်ဝဲဒၣ်တၢ်ကူၣ်တမံၤမံၤလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢ ဘၣ်န့ၣ်ဒုးဒီး တုၤမ့ၢ်အဝဲကူၣ်ထီၣ်ဝဲဝံၤလီၤဒုး မ့မ့ၢ်လၢအဝဲသ့ၣ်ထးဒီးဘၣ်ခံဂၤနီၤ, အဝဲဟဲက့ၤကွဲးဝဲဒၣ်လီၤပှၤဘှီဟံၣ်ပှၤဘှီခါဖိ, အဝဲထံၣ်ဝဲဒၣ်ပှၤဟဲက့ၤကွဲးဒၣ်လီၤပှၤဘှီခါပှၤဘှီဟံၣ်ပှၤမၤဂ့ၤထီၣ်ဟံၣ်ဖိတဂၤလီၤဒုးဒီး ဖဲလီၤဒုးဒီး အဝဲကွၢ်ဝဲဒၣ်အလံၤခွါမဲာ်န့ၣ် တဲဝဲဒၣ်ထးတဲဝဲ သုဟဲက့ၤကွဲးပှၤမနုၤလဲၣ်နီၤ. တၢ်လၢဟံၣ်ဖျၢၣ်ပူၤန့ၣ်ဒုး တလိၣ်ဟဲက့ၤကွဲးပှၤတၢ်ချၢတဂ့ၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ ထးတခီဒီး အဝဲဒုးဆီၣ်အမိၢ်ဒီးဆီၣ်ဖံန့ၣ်ယ့ၤ, ဘၣ်မနုၤအဃိလဲၣ် တၢ်အမိၢ်ဒီးဖံခံဂၤန့ၣ် အတၢ်အဲၣ်အီၤဒိၣ်က့မးနီၤ. ဒီးဖဲန့ၣ်လီၤဒုးဒီး ဖဲန့ၣ်ဆၢကတီၢ်ဒီး အမိၢ်ဒုးလဲၤဝဲဒၣ်တၢ်ချၢန့ၣ်သုနီၤ. ဒီးဖဲလီၤဒုးဒီး အိၣ်ဝဲဒၣ်အဖံအဃိန့ၣ်ဒုး အဝဲတဲဝဲဒၣ်အဖံန့ၣ် တဲဝဲဒၣ် ဘၣ်ဒီး ဒ်သိးနခါန့ၣ်ဒုး လီၤပှံၢ်လီၤပှီၤထီၣ်တကဲကဲလံ, တဲပကမၤဂ့ၤထီၣ်တကဲန့ၣ်. ဒီးဖဲလီၤဒုးဒီး အဝဲဆီၣ်ဆီၣ်ဖံလီၤဒီး ကွဲးထီၣ်ဝဲဒၣ်ဖံလီၤဒီး အဝဲက့ၤနုာ်ဝဲဒၣ်န့ၣ် မ့မ့ၢ်လၢ ဘၣ်တခီဒုးဒီး အဝဲဟံးထီၣ်ဝဲတၢ်ကူၣ်န့ၣ်နီၤ, အဝဲလဲၤနုာ်ဝဲဒၣ်လၢ ဒ်သိး ခါလၢ ပှၤပာ်လံာ်ပာ်လဲၢ်ခါ ပှၤဖးလံာ်ဖးလဲၢ်ခါန့ၣ်သုနီၤ, သထ့ဖုဘှၣ်ဖးလံာ်ဖးလဲၢ်ခါတဖျၢၣ်န့ၣ် တဘျီဒုးလဲၤအိးထီၣ်ပာ်ဝဲဒၣ်ကြဲးကိးဘ့ၣ်ဒံးလီၤနီၤ. လဲၤအိးထီၣ်ပာ်တမ့ၢ်အိးထီၣ်ခွါဘၣ် အိးထီၣ်ဝဲဖဲ ဒ်သိးပှၤတဲဒၣ်သီၣ်မနၤသ့ၣ်နၢ်ဟူန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲလဲၤအိးထီၣ်ပာ်ဝဲဒၣ်န့ၣ် လဲၤအိးထီၣ်ပာ်ဝဲတဘ့ၣ်တဘ့ၣ်နီၤ. လဲၤအိးလီၤဒီး သထ့မုၣ်ဘှၣ်တကၠိၢ်ဖိဟဲက့ၤလံနၤဧၢ. သထ့မုၣ်ဘှၣ်ဟဲက့ၤလီၤဒုးဒီး အဝဲကွၢ်ဃီၤဝဲဒၣ် ဘၣ်န့ၣ် တဲဝဲဒၣ်တနံၤညါန့ၣ် တလဲၤတၢ်မၤအီၤ. ဒီးဖဲလီၤဒုးဒီး မ့မ့ၢ်လၢဘၣ်တခီဒီး တဲဝဲဒၣ်န့ၣ် သးတလဲၤဘၣ်မးနီၤ, သနာ်က့တခီဒုးဒီး တကၠိၢ်ဖိန့ၣ် သးကလဲၤလီၤတဲဝဲ. ဒီးဖဲလီၤဒုး အဝဲဆၢထၢၣ်တဲတၢ်ဆၢကတီၢ်လီၤဒုးဒီး အဝဲနၢ်ဟူဒၣ်လၢပှၤသးဝံၣ်တၢ်သီၣ်တဂၤနီၤ. နၢ်ဟူဝဲဒၣ်ပှၤသးဝံၣ်တၢ်သီၣ်တဂၤလီၤဒုးဒီး မ့မ့ၢ်လၢ သထ့မုၣ်ဘှၣ်ဒုး နၢ်ဟူလီၤဒုးဒီး အဝဲလဲၤဃီၤဆီကနၣ် ဆီကနၣ် ဆီကနၣ်တၢ်ကြဲးန့ၣ် အိးထီၣ်ဘၣ်သးကဲကဲဒီး ဆီကနၣ် ဆီကနၣ်လီၤဒုး အဝဲလဲၤနုာ်လီၤဝဲဒၣ်လၢတၢ်ဖးလံာ်ကိနီၤ. လဲၤနုာ်လီၤဒုးဒီး အဝဲတထံၣ်တၢ်နီတမံၤမံၤနီၤ. တထံၣ်ဘၣ်လီၤဒီး ထံၣ်ဒီးလၢကြဲးအိးထီၣ်တဘ့ၣ်လီၤဒုး အဝဲလဲၤဒီးဝဲဒၣ်န့ၣ် လဲၤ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 လီၤဒုး လဲၤနုာ်အီၤတၢ်ကိန့ၣ် တထံၣ်ဝဲနီတဘျီဘျီယံၤဘၣ် တၢ်တဲအပိၢ်န့ၣ် ဘၣ်ဒီးပီလီၤအဝၤနံၣ်ပှဲၤအံၤဒုး ဘၣ်ဒီး ခါတခါန့ၣ်ဒုးဒီး အဝၤတဒုးနဲၣ်ပၠးတဒုးသ့ၣ်ညါနီတဘျီဘျီယံၤဘၣ်နီၤ. တဘျီဒုးဒီး အဝဲလဲၤလီၤလဲၤလီၤလဲၤလီၤလီၤလဲၤအိးထီၣ်ကြဲးလီၤဒုး အဝဲထံၣ်ဝဲဒၣ်လၢ ဒ်သိးဘၣ်အမိၢ်န့ၣ်သုနီၤ, သထ့မုၣ်ဘှၣ်လၢဘၣ်အမိၢ်တဂၤန့ၣ် ဒီးထံၣ်ဝဲလီၤဒုး ဒ်သိးတၢ်မၤအသးပံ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 လီၤဒုး ဒီးဖဲန့ၣ်ဆၢကတီၢ်လီၤဒုး အဝဲကိးပသူဝဲဖးဒိၣ်န့ၣ်နီၤ. ကိးပသူဝဲဖးဒိၣ်န့ၣ်ဒုး ဖဲလီၤဒုးဒီး မ့မ့ၢ်လၢအဝၤသထ့ဖုဘှၣ်တခီဒီး အဝဲဟဲက့ၤဒီးနၢ်ဟူချုးဒီးအဝဲဒၣ်ဃဲၤလီၤဒုး အဝဲလဲၤလီၤကံကွၢ်လီၤဒုး ထံၣ်ဝဲဒၣ်လၢအမါလီၤဒုး ဖဲလီၤဒုးဒီး အမါန့ၣ် ဟဲက့ၤထီၣ်လီၤဒုး အမါတဲဝဲအီၤန့ၣ် နၤန့ၣ် ပှၤတဂ့ၤပှၤတဝါဘၣ်နီၤ, ပှၤလၢမၤသံမၤဝီတၢ်လီၤ. နၤန့ၣ်ပှၤအၢပှၤသီဖိနီၤ. ဘၣ်မနုၤအဃိလၢ ဒ်သိးတၢ်မုၢ်ဘှၣ်တဂၤန့ၣ် ဟဲက့ၤကိးပာ်ဃာ်လၢနဟံၣ်ပူၤလဲၣ်နီၤ. နခါအိၣ်ဖဲန့ၣ်တခါန့ၣ် ယတၢ်အိၣ်မူမးန့ၣ် ယတသ့ၣ်ညါနီတဘျီဘျီဘၣ်. နၤနမၤလံၣ်မၤလီတၢ် နၤအံၤပှၤမၤသံတၢ်ဖိ, နၤအံၤပှၤဟးလံၣ်ဟးလီတၢ် ပှၤဖဲလီၤဒုးဒီး မ့မ့ၢ်လၢ အမံၤဘှၣ်တခီဒီး အတၢ်တဲဝဲန့ၣ် တၢ်တဲအီၤဒီး ဖိခွါ ဘၣ်မနုၤအဃိလဲၣ်နီၤ. ဒီးဖဲလီၤဒုးဒီး အဝဲဒုး မ့မ့ၢ်လၢအဖိခွါတခီဒီး အဝဲတဲဝဲဒၣ် အမိၢ်န့ၣ် ဒ်သိးတၢ်ဂ့ၢ်တၢ်ကျိၤသ့ၣ်တဖၣ်မးနီၤ, တၢ်ခီၣ်ထံးခါန့ၣ် သ့ၣ်ညါဒီဖိမိၢ်ခံဂၤဒီး ဒီးဖဲလီၤဒုးဒီး အဝဲတဲဒၣ်န့ၣ် ဒ်သိးအမါန့ၣ်သ့ၣ်ညါလံမးနီၤ. ပှၤဖဲလီၤဒုးဒီး အမိၢ်သနာ်က့ဖုးဘၣ်သးယံလီၤနီၤ. ဖုးဘၣ်သးတကးဘၣ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢ ဒ်သိးအဒ့မုၣ်တခီတၢ်တဲဝဲအီၤန့ၣ် တၢ်လၢနဖိခွါန့ၣ် မ့ၢ်ပှၤလၢအမၤလံၣ်မၤလီမၤသံမၤဘျါတၢ်နီၤ, ဒီးမ့ၢ်ပှၤလၢအဂ့ၤအဝါဘၣ်. အဃိန့ၣ်တခီဒုးဒီး မုၢ်တနံၤနံၤဒုး အဝဲကဘၣ်တူၢ်ဝဲလီၤ. ပှၤဖဲလီၤဒုးဒီး မ့မ့ၢ်လၢ အမံၤဘှၣ်တခီတၢ်တဲအီၤပတုာ်ဂ့ၤမးနီၤ, နတၢ်ကတိၤန့ၣ် ပှၤမ့မ့ၢ်လၢအဝၤတခီတၢ်တဲအီၤန့ၣ် တလိၣ်စဲးတဲလီၤဘၣ်နီၤ. ဒီးဖဲလီၤဒုး အဝဲတဲဝဲဒၣ်န့ၣ် သးတဲဝဲသုတဲဝဲ, နမ့ၢ်ပှၤလၢအလံၣ်အလီတၢ်တဂၤလီၤဒီးတဲဝဲ, သးမ့ၢ်တတဲဘၣ်ဒီး ပှၤတသ့ၣ်ညါနီတဂၤဂၤဘၣ်, သးကဘၣ်တဲဝဲတဲဝဲ, တၢ်မုၢ်ဘှၣ်န့ၣ် နအဲၣ်အီၤလၢညါလံၤလံၤလံနီၤ, နအဲၣ်အီၤတကးဒံးဘၣ်န့ၣ်ဒုး ခါခါအံၤန့ၣ် နဟဲက့ၤပာ်ခူသူၣ်ခူလံၤလံ ဟံၣ်ဖၢလၢ်လံနီၤ. ဒီးတကးဒံးဘၣ်န့ၣ်ဒုးဒီး နမ့ၢ်ပှၤလၢဟးမၤတရီတပါတၢ်တဂၤလီၤ. ပှၤဖဲလီၤဒုးဒီး အမါန့ၣ်ဒုး တဲဘၣ်သးတဲယံလီၤနၤဧၢ တဲလၢဘၣ်သးတဲသနာ်က့တခီဒုးဒီး မ့မ့ၢ်လၢ အဝၤတခီဒုးဒီး အဝဲတဲဒၣ်န့ၣ် တဘၣ်ဃးနၤဘၣ်မ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဘၣ်ဃးနၤဘၣ်, တဘၣ်ဃးဘၣ်ပိာ်နၤဘၣ်, နတလိၣ်ဟဲနုာ်လီၤလၢတၢ်ဘၢၣ်စၢၤတဂ့ၤနီၤ. အဝၤန့ၣ်တဲအီၤဒ်န့ၣ်လီၤနီၤ. သနာ်က့တခီဒီး အဝဲတဲဝဲဒၣ်အဝၤန့ၣ် တဘၣ်ဆဲးယၤဘၣ်သ့ဧါနီၤ, ဘၣ်မနုၤအဃိလဲၣ် နၤလီၤယၤန့ၣ် ဒီမါဝၤလီၤ. သနာ်က့နမၤဟုၣ်မၤဘျၣ်မၤလံၣ်မၤလီတၢ်ကကဲန့ၣ်န့ၣ် ယတသ့ၣ်ညါဘၣ်, ခဲခါန့ၣ် ယသ့ၣ်ညါလံနီၤ. ပှၤတဂၤလၢအလီၤမၢ်န့ၣ်ဒုဒီး ယဆိကမိၣ်ဒုဒီး အဝဲကလဲၤဖးယံာ်ဖးစၢၤ တဘၣ်ဆဲးဘၣ်နီၤ. နမ့ၢ်ပှၤတဂၤလၢမၤလံၣ်မၤလီတၢ်အဃိန့ၣ် နဟဲက့ၤကွဲမးဖဲဖဲ ဒ်သိးနဟဲက့ၤဒုးအိၣ်မးဖဲဖဲ နဟံၣ်တဖျၢၣ်အံၤအပူၤလီၤမ့ၢ်နီၤ. အဃိန့ၣ် မ့ၢ်ပှၤတဂၤလၢအၢသီ မ့ၢ်ပှၤတဂၤလၢမၤသံမၤဝီဘၣ်ပှၤအါဒံအါဂၤလံ, နမ့ၢ်ပှၤတဂၤလၢလီၤပျံၤလီၤဖုးဒိၣ်မးနီၤ. ပှၤတဘျီဃီဒီးဒီး ဖဲလီၤဒုဒီး အမါန့ၣ်တဲတခီခီ ဃိၣ်တခီခီ ကိးပသူတခီခီယလီၤနၤဧၢ. ဘၣ်မနုၤအဃိလဲၣ် အဝဲသးဆါဝဲဒၣ်အဝၤန့ၣ်ဒီး အသးကလီၤတဲာ်မးလီၤနီၤ. ဒီးခီၣ်ထံးလံၤလံၤန့ၣ်ဒုဒီး တၢ် အဝဲဒုးကတဲဒၣ်တၢ်ခွဲးတၢ်ယာ်တအိၣ်နီတဘျီဘျီဘၣ်နီၤ. သနာ်က့တုၤလၢအဝဲထံၣ်တၢ်လၢအမဲာ်ဒ်န့ၣ်ဘျီဒုဒီး ဖဲလီၤဒုဒီး အဝဲဒုးဒ်သိးတဲထီၣ်ဝဲဒၣ်လၢ အသူၣ်လၢာ်အသးလၢာ် တၢ်ခဲလၢာ်ခဲဆ့န့ၣ်ဒုဒီး ဖျိးထီၣ်က့ၤဝဲဒၣ်လၢကိာ်ပူၤန့ၣ်လၢာ်ကၠီနီၤ. ဒီးဘျီဒုဒီး ဖဲလီၤဒုဒီး အဝၤသနာ်က့တၢ်တဲဝဲအီၤန့ၣ် နတလိၣ်တဲလီၤဘၣ်မ့ၢ်နီၤ. တၢ်ခဲလၢာ်န့ၣ် ယကဖြေရှင်းက့ၤမ့ၢ်နီၤ, ယကမၤဘၣ်လီၢ်ဘၣ်စးက့ၤဒၣ်ဝဲ. တဲဝဲဒၣ် နတလိၣ်မၤဘၣ်လီၢ်ဘၣ်စးဘၣ်, နမ့ၢ်ပှၤတဂၤလၢမၤသံမၤဝီတၢ်န့ၣ်ဒုး ခဲဒုး ယသ့ၣ်ညါလံနီၤ. ဘၣ်မနုၤအဃိလဲၣ်န့ၣ် လၢညါန့ၣ်န့ၣ် ယမ့ၢ်တဲနၤန့ၣ် တနၢၤနီတဘျီဘျီဘၣ်, ခီဖျိယတထံၣ်လၢယမဲာ်နီတဂၤဂၤဘၣ်အဃိန့ၣ်ဒုး ခဲခါအံၤဒုဒီး ယထံၣ်လၢယမဲာ်လံနီၤ. တကးဒံးဘၣ်န့ၣ်ဒုဒီး တၢ်လၢဒ်သိး ဘၣ်အဖိသၣ်ခွါလီၢ်လံၤအပၢ်န့ၣ်ဒုဒီး နမ့ၢ်ပှၤလၢနမၤသံအီၤတဂၤယလီၤနီၤ. အဃိန့ၣ်တခီဒုဒီး ပှၤဖိန့ၣ်ဒု တသူၣ်မံတသးမံနၤဘၣ်အဃိန့ၣ်ဒု ပှၤကက့ၤမၤကၣ်နၤနီၤ. ဒီးတကးဒံးဘၣ်န့ၣ်ဒု ခါခါဒုဒီး တၢ်မုၢ်ဘှၢ်တဂၤအံၤဒၣ်လဲာ်န့ၣ်ဒုဒီး အဝဲဒု တကျၢၤတကျါဘၣ်တုၤဒၣ်လဲာ်လၢဒ်သိး အဝဲသူၣ်ပ့ၤနီၣ်သးပ့ၤနီၣ်သးန့ၣ်ဒုဒီး နဟဲက့ၤကွဲပာ်လၢနဟံၣ်အဃိန့ၣ် နမ့ၢ်ပှၤတဂၤလၢအလီၤပျံၤလီၤဖုး တကးဒံးဘၣ်န့ၣ်ဒု ယတအိၣ်လီၤနၤလီၤဘၣ်နီၤ. ဒီးဖဲလီၤဒုဒီး အဝဲဒုတဲဝဲဒၣ်အမါန့ၣ် တလိၣ်တဲဘၣ် တၢ်ခဲလၢာ်န့ၣ် ယကမၤပျးန့ၢ်နၤနီၤ. ဒီးဖဲလီၤဒုဒီး မ့မ့ၢ်အမါတခီဒီးသးပှၢ်ဒီး နမၤပျးန့ၢ်ယၤန့ၣ်တဲဝဲ, နမၤပျးန့ၢ်ယၤလၢနဟးမၤသံမၤဝီတၢ် နဟးမၤဒ်ဘံၣ်မၤဘၢတၢ်န့ၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်အမါန့ၣ် ကိးဃၣ်ဘၣ်အမါန့ၣ်နီၤ. ကိးဃၣ်အမါလီၤဒုဒီး ဖဲလီၤဒုဒီး အဝဲတဲဝဲဒၣ် အမိၢ်န့ၣ်နီၤ, တဲဒၣ်အမိၢ်တဲဝဲ က့ၤဂီၤကိးက့ၤအီၤလၢဒီးခးဘိမးနီၤ. ဒီးဖဲလီၤဒုဒီး မ့မ့ၢ်လၢ အမါတခီဒီး တၢ်သူၣ်ပှၢ်ထီၣ်သးပှၢ်ထီၣ်ဝဲတကဲတကိးလံဒီး ဖဲလီၤဒု အဝဲတဲဝဲဒၣ် အမံၤဘှၢ်သ့ၣ်မနုၤလၢကၠီ တဲဝဲဒၣ် တလိၣ်က့ၤဂီၤကိးသးဘၣ်နီၤ. ဆၢကတီၢ်ဘၣ်လံသးဘၣ်က့ၤဂီၤန့ၣ် သးကက့ၤဂီၤဒၣ်ဝဲတဲဝဲ, သနာ်က့သးတဲတၢ်တဝံၤဒံးဘၣ်. သးတဲတၢ်မ့ၢ်ဝံၤန့ၣ် သးလီၢ်သးကစၢ်န့ၣ် သးကက့ၤဒၣ်ဝဲနီၤ. တဘျီဒီး ဖဲလီၤအဝဲကွၢ်ဃီၤဝဲဒၣ်အဝၤမဲာ်လၢထံထံပၢပၢန့ၣ် အဝဲတဲဝဲဒၣ်အဝၤန့ၣ်နီၤ, တဘျီညါဒုဒီး နတၢ်လံၣ်တၢ်လီသ့ၣ်တဖၣ်န့ၣ်ဒု တဘၢလီၤဘၣ်နီၤ. ဘၣ်မနုၤတဘၢလီၤဘၣ်လဲၣ်န့ၣ် ခဲခါဒုကဖျါထီၣ်ခဲလၢာ်လီၤ. နမ့ၢ်ပှၤတဂၤလၢအလံၣ်အီၣ်အလီအီၣ်ဆၣ်, နမ့ၢ်ပှၤတဂၤလၢအမၤကဘျံးမၤကဘျၣ်အီၣ်ဆၣ်, နမ့ၢ်ပှၤတဂၤလၢမၤသံမၤဝီပှၤညီအါဂၤလၢအဃိန့ၣ်ဒုဒီး တဘျီညါဒုဒီး ယဆိကမိၣ်ဒု လၢနဂီၢ်ဒု တမ့ၢ်တၢ်ညီသဒၣ်လီၤဘၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်အဝၤဒ်န့ၣ်ဝံၤတဘျီဃီလီၤဒု အဝဲက့ၤနုာ်ဝဲဒၣ်လၢအဒၢးဖိပူၤလီၤဒုဒီး ဖဲလီၤဒုဒီး အဝဲဃိးဟ့သးမးဝဲဒုကလုၢ်ဖးဒိၣ်န့ၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲသးဆါဝဲဒၣ်အဝၤနီၢ်ကီၢ်ကၢ်လီၤနီၤ. ဒီးဖဲလီၤဒု မ့မ့ၢ်လၢ ဘၣ်ဒီးထးခံဂၤန့ၣ်တခီဒုဒီး အဝဲဒု တဲလီၤဝဲသးန့ၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒု အဝဲဒု ဒ်သိးပှၤသ့ၣ်ညါဝဲဒၣ်ဟံၣ်ဒီတဖျၢၣ်လံမး. ဒီးဖဲန့ၣ်ဘျီဒုဒီး မ့မ့ၢ်လၢထးတခီဒီး အဝဲကွၢ်ဃီၤဒၣ်ဘၣ်မဲာ်န့ၣ်နီၤ, တဲဒၣ်ဘၣ် နသူၣ်မံသးမုာ်လံမ့ၢ်ယၤနီၤ. ဒီးဖဲလီၤဒုဒီး မ့မ့ၢ်လၢဘၣ်တခီဒီး အဝဲတဲဝဲဒၣ်န့ၣ် ယသူၣ်မံသးမုာ်နီၤ, သနာ်က့တၢ်ခဲလၢာ်န့ၣ်ဒု တမုာ်ခဲလၢာ်ဒံးဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢယမိၢ်န့ၣ်ဒု တဟဲက့ၤထီၣ်ဘၣ်ဝဲဒၣ်လၢတၢ်ချၢဒံးဘၣ်အဃိန့ၣ်သုနီၤ. ဒ်သိးဒီးယမိၢ်မ့ၢ်ဟဲက့ၤထီၣ်ဘၣ်လၢတၢ်ချၢန့ၣ်ဒုဒီး အဝဲန့ၣ်ဒု တၢ်ခဲလၢာ်န့ၣ်ဒု ယသးမုာ်လၢာ်လံနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးထးတခီဒုဒီး အဝဲဒု တုၤမ့ၢ်လၢဘၣ်န့ၣ် တဲအီၤဒ်န့ၣ်တဘျီဃီလီၤဒုဒီး အဝဲတဲဒၣ်န့ၣ် တလိၣ်ကိၢ်ဘၣ်နီၤ, ပကမၤကယီကယီ ဒ်သိးဒီး နမိၢ်ကဟဲက့ၤထီၣ်ဘၣ်က့ၤလၢတၢ်ချၢကန့ၢ်အဂီၢ်န့ၣ် ဒ်သိးဒီး တၢ်ခဲလၢာ်ကလဲၤမၤအသးဘျ့ဘျ့ဆှီဆှီအဂီၢ်န့ၣ်ဒုဒီး ပကမၤကယီကယီနီၤ. ဒီးဖဲလီၤဒုဒီး မ့မ့ၢ်လၢအဝဲသ့ၣ်ခံဂၤန့ၣ်ဒုဒီး အဝဲဒုးဟ့ၣ်ဂံၢ်ဟ့ၣ်ဘါတဲအိၣ်သကိးလီၤက့ၤအသးန့ၣ်နီၤ. တဲအိၣ်သကိးလီၤအသးလီၤဒုး ဖဲလီၤဒုးဒီး မ့မ့ၢ်လၢ ဘၣ်တခီဒုး အဝဲတဲဝဲဒၣ်အကၠီထါန့ၣ် တဲဒၣ်ကၠီထါတဲဝဲ, မ့ၢ်ကဲန့ၣ်တခီဒုးဒီး ဒ်သိးဒီးသးမိၢ်ကဟဲက့ၤထီၣ်ဘၣ်အဂီၢ်န့ၣ်ဒုး သးကဘၣ်ဂုာ်ကျဲးစၢးဟးဃုဝဲဒၣ် ဒ်သိးလ့ၤက့တက့န့ၣ်မ့ၢ်နီၤ, လ့ၤက့သၢထံဖုဘှၢ်လိၣ်ဘၣ်ဝဲတက့န့ၣ်, ဒီးအဃိန့ၣ်ဒုး သးလိၤဃုမ့ၢ်ဘၣ်တခီဒုးဒီး အဝဲန့ၣ်မးဒုး သးကဟဲက့ၤဟ့ၣ်ဒုးဝဲဒၣ်သၢထံဖုဘှၢ်တဘျီဃီလီၤန့ၣ်ဒုးဒီး သးမိၢ်သနာ်က့န့ၣ်ဒုးဒီး အဝဲဒုး ကဟဲက့ၤထီၣ်ဘၣ်ဝဲယလီၤနီၤ. ဒီးဖဲန့ၣ်လီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢထးတခီဒီး တၢ်တဲဝဲဒၣ် သနာ်က့ဒီးဒုး ပကလိၤဃုကျဲးစၢးယါနီၤ, ဒ်သိးပကထံၣ်ဝဲဒၣ် လ့ၤက့တက့န့ၣ်အဂီၢ်န့ၣ်ဒုး ပကဟးဃုစးကွၢ်ဝဲဒၣ်န့ၣ်သု. ဒီးဖဲန့ၣ်လီၤဒုး မ့မ့ၢ်လၢထးတခီဒုးဒီး အဝဲဒုး တဲဝဲဒၣ်ဘၣ်ဒ်န့ၣ်လီၤဒုးဒီး ဘၣ်သနာ်က့တခီဒုးဒီး အဝဲတဲဝဲဒၣ်န့ၣ် ဂ့ၤလံနီၤ. ဒီးဖဲန့ၣ်လီၤဒုးဒီး အဝဲသ့ၣ်ခံဂၤန့ၣ် ဟ့ၣ်ကူၣ်ဟ့ၣ်ဖးတဲသကိးလိာ်သးဝံၤလီၤဒုး မ့မ့ၢ်လၢ ထးအမိၢ်ပၢ်ခံဂၤန့ၣ်ဒုးဒီး မ့မ့ၢ်လၢ ဒ်သိးသၢထံမုၢ်ဘှၢ်န့ၣ်သုနီၤ, အဝဲသူၣ်တမံသးတမုာ်ဘၣ်, ဟီၣ်ဟံးသးသနာ်က့လၢအခါအူန့ၣ်ဒုးဒီး အမံၤဘှၢ်န့ၣ်ဒုး လဲၤနုာ်မးတအဲၣ်ဘၣ်နီၤ. ဒီးဖဲန့ၣ်လီၤဒုးဒီး အဝၤန့ၣ်ဒုး က့ၤတကျီလီၤဝဲဒၣ်အကျဲန့ၣ် ကျီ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 , ဒီးဖဲန့ၣ်လီၤဒုးဒီး အဝဲတဲကၠိဝဲဒၣ်အဝၤနီၤ, နဟဲက့ၤတကျီယကျဲဘၣ်မနုၤလဲၣ်, နမ့ၢ်ပှၤလၢအအၢသီတဂၤလီၤ, တလိၣ်ဟဲက့ၤနုာ်လၢ ယဟံၣ်ဖိခါပူၤလီၤတဂ့ၤနီၤ. နမ့ၢ်ပှၤတဂၤလၢယပျံၤအီၤဒိၣ်ကတၢၢ်, နမ့ၢ်ပှၤတဂၤလၢအလီၤဘၣ်အၢဒိၣ်ကတၢၢ်လီၤ. လဲၤအိၣ်က့ၤလၢဒ်သိးနတၢ်မၤအလီၢ်မးနီၤ, နမ့ၢ်ပှၤတဂၤလၢအလီၤပာ်အဃိန့ၣ်ဒုး နတကြၢးအိၣ်ဒီးဖျၢၣ်ဃီလီၤယၤဘၣ်နီၤ. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ်အဝၤလၢအသးဆါသးလီၤတဘျီန့ၣ်ဒုး အဝဲတပျံၤလီၤအဝံၣ်အဝၤလီၤဘၣ်. ဘၣ်မနုၤအဃိလဲၣ် လၢညါလံၤလံၤန့ၣ် တၢ်တပျံၤအဝၤကျီကျီဒီး တုၤမ့ၢ်လၢအဝၤန့ၣ်ဒုး မၤဝဲတၢ်ကမၣ်ဒီတကျီလၢအဃိန့ၣ်ဒုး ဖဲန့ၣ်လီၤဒုးဒီး အဝဲသးဆါဝဲအဝၤန့ၣ်ဒ်ယံာ်ဒ်ဒိၣ်ထီၣ်နီၤ. သနာ်က့တခီဒီး အဝၤန့ၣ်က့ၤဆီၣ်နီၤ, အဝၤက့ၤအိးထီၣ်ကြဲး သနာ်က့အိးထီၣ်ဝဲတန့ၢ်ဘၣ်နီၤ, ခီဖျိလၢအမါန့ၣ် လီၤတံၢ်အကြဲးန့ၣ်, သနာ်က့တခီဒီး အမါန့ၣ်ဒုး တဲဝဲအီၤန့ၣ်နီၤ, နတလိၣ်ဟဲက့ၤအိၣ်တဖျၢၣ်ဃီလီၤယၤဘၣ်မးနီၤ. ဒီးဖဲန့ၣ်လီၤဒုးဒီး အဝဲဒုးမၤဝဲတဘၣ်ဘၣ်, မၤဝဲတဘၣ်ဘၣ်လီၤဒုးဒီး ဖဲလီၤဒုး အဝဲက့ၤနုာ်ကဒါက့ၤလၢဒ်သိး အတၢ်ဖးလံာ်ဖးလဲၢ်အခါန့ၣ်သုနီၤ, က့ၤဆ့ၣ်နီၤအိၣ်ဝဲဒၣ်န့ၣ်. ဒီးဖဲန့ၣ်ဆၢကတီၢ်လီၤဒုး မ့မ့ၢ်လၢအမိၢ်တခီဒုး လဲၤဃီၤဝဲဒၣ်လၢအအိၣ်န့ၣ် အမိၢ်ကိးဖိခွါဒိၣ် ဘၣ်မနုၤအဃိလဲၣ်နီၤ. ဒီးဖဲန့ၣ်လီၤဒုးဒီး အဝဲတဲဒၣ်အမိၢ်န့ၣ် တၢ်တသ့ၣ်ညါလၢၤဘၣ်နီၤ. ဒီးဟံၣ်တဖျၢၣ်ပူၤန့ၣ် ပှၤသ့ၣ်ညါလၢာ်ကၠီလံ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒုး, အဃိန့ၣ်ဒုးဒီး မ့ၢ်ပကဘၣ်မၤဂ့ၤဒ်လဲၣ်န့ၣ်ဒုးဒီး တၢ်တဲတယာ်တဘၣ်အီၤယဘၣ်နီၤ. အဃိန့ၣ်ဒုး ခဲအံၤဒုးဒီး သးမၤဒီးသ့ၣ်ညါလံနီၤ. ဒီးပှၤကိးဂၤဒဲးန့ၣ်ဒုး သ့ၣ်ညါလံအဃိန့ၣ်ဒုးဒီး မ့ၢ်တၢ်ကီတမံၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအမိၢ်တဂၤန့ၣ် တခီဒီး အဖိန့ၣ် မၤလံမၤလီတၢ်န့ၣ်ဒုး အဝဲသ့ၣ်ညါဝဲနီၤ. သနာ်က့တခီဒီး အဝဲတတဲဖျါဝဲယဘၣ်. ဒ်သိးဖိလံၣ်လီတၢ်အသိးန့ၣ်ဒုး အဝဲဒုးလံၣ်လီပှၤဝဲဒၣ်အဖိခံက့လီၤ. တတဲဖျါဝဲဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး ဖဲအဝဲဒီဖိမိၢ်ခံဂၤန့ၣ် အဝဲတဲဒၣ်ဆၢကတီၢ်န့ၣ်သုနီၤ. တၢ်လၢဘၣ်တခီဒုးဒီး ဒ်သိး အဝဲဟဲလီၤဝဲဒၣ်တၢ်ဖီလာ်န့ၣ်, ဟဲလီၤဝဲဒၣ်တၢ်ဖီလာ်လီၤဒုးဒီး ဖဲလီၤဒုးဒီး အဝဲတဲလီၤဝဲသးန့ၣ်နီၤ. ဒီဖိမိၢ်န့ၣ် တဲဝဲဒၣ်ဒ်သိးလၢ တၢ်ခဲလၢာ်န့ၣ်ဒုးဒီး ပကဘၣ်ဝီဟးထီၣ်ဝဲဒၣ် တၢ်ပိာ်မုၣ်တဂၤမ့ၢ်နီၤ, ထးမါန့ၣ်နီၤ. ဒီးပမ့ၢ်ဝီဟးထီၣ်တၢ်ပိာ်မုၣ်ဝဲန့ၣ်ဒုး တၢ်ခဲလၢာ်န့ၣ် ကလဲၤမၤသးဘျ့ဘျ့ဆှီဆှီနီၤ. ဒီးဖဲန့ၣ်ဆၢကတီၢ်လၢတၢ်လၢ ဘၣ်တခီနၢ်ဟူကၠိဝဲဒ်န့ၣ်လီၤဒုးဒီး ဘၣ်န့ၣ်တတဲဘၣ်ဘၣ်. ဘၣ်မနုၤဘၣ်တတဲဘၣ်လဲၣ်န့ၣ်ဒီး ဘၣ်န့ၣ်ဒုးဒီး အဝဲဒုး အမိၢ်မ့ၢ်ထွဲးထီၣ်မးဒီး အဝဲကထွဲးထီၣ်က့လီၤမ့ၢ်နီၤ. အဝဲသနာ်က့ဒုး ကြီဆၢကထီဒါဝဲတဲာ်တဲာ်က့လီၤနီၤ. ကကူၣ်ဝဲဒၣ်ကျဲလၢအအၢသီက့လီၤတဘျီန့ၣ်ဒုး. ဒီးဖဲန့ၣ်လီၤဒုးဒီး တုၤမ့ၢ်လၢ ဘၣ်န့ၣ်လဲၤနၢ်ဟူထွဲဝဲဒ်န့ၣ်ဘျီဃီလီၤဒုးဒီး ဖဲလီၤဒုးဒီး ဘၣ်န့ၣ်က့ၤထီၣ်ကစုကစုက့ၤဝဲဒၣ်လၢအဒၢးခါန့ၣ် သ့ၣ်ညါဝဲဒၣ်လၢ ပှၤဒီဖိမိၢ်ခံဂၤဒုးဒီး မ့ၢ်ပှၤလၢအအၢသီလီၤမ့ၢ်နီၤ. ဒီးဖဲန့ၣ်ဆၢကတီၢ်အဝဲက့ၤထီၣ်လီၤဒုးဒီး မ့မ့ၢ်လၢထးတခီဒီး အဝဲတမံဒံးက့ဒီး တမံလီၤဒုးဒီး ဖဲလီၤဒုး အဝဲတဲဝဲဒၣ် ဘၣ်န့ၣ်နီၤ, တဲဒၣ်ဘၣ် တဲဝဲဒၣ် နလဲၤလီၤမၤမနုၤအတၢ်ဖီလာ်လဲၣ်နီၤ. တဘျီဒုးဘၣ်သနာ်က့တလံၣ်တလီလီၤဘၣ်, ဘၣ်ဒုးတဲစ့စ့လီၤ. တဘျီဒုး တဲဒၣ် နဖံဒီးနပၢ်မ့ၢ်နီၤ, အဝဲဒုး ဒ်သိး အသ့ၣ်ခံဂၤန့ၣ် ကိးကးလိာ်သးလၢ ဒ်သိးကဝီဟးထီၣ်ယၤလၢ ဟံၣ်တဖျၢၣ်ပူၤလီၤ. သနာ်က့တခီ ဒ်သိးသးတၢ်တိာ်ပာ်အိၣ်အသိးမ့ၢ်နီၤ, ဒ်သိးသးတၢ်တိာ်ပာ်အိၣ်အသိး လၢသးတၢ်သ့ၣ်ညါအိၣ်အသိးန့ၣ်ဒုးဒီး ဒ်သိးသးမၤစၢၤဝဲဒၣ်သးမိၢ်တဂၤအံၤ မ့ၢ်တဖျိးထီၣ်ဝဲဒၣ်လၢဟံၣ်တဖျၢၣ်အံၤအချၢဘၣ်န့ၣ်ဒုး သးသနာ်က့ဒုး သးတဖျိးက့ဘၣ်နီၤ. သးကကျဲးစၢးကူၣ်ဝဲဒၣ်ကျဲလၢအဂုၤအဂၤတဘိဘိလီၤ. ပှၤဖဲလီၤဒုးဒီး မ့မ့ၢ်လၢထးတခီဒီးတၢ်ထီဘိန့ၣ် ထးန့ၣ်အိၣ်ဃူအီၤလီၤနီၤ. ထးတဲအီၤတလိၣ်သူၣ်ကိၢ်သးဂီၤဘၣ်နီၤ. တၢ်ခဲလၢာ်န့ၣ်ဒုဒီး ယကမၤလၢဘၣ်လီၢ်ဘၣ်စးလီၤ. နမ့ၢ်ထွဲးအီၤန့ၣ်ဒုဒီး ဒ်သိးဒီး နမိၢ်ကထွဲးအီၤပိာ်နခံလီၤ. နမိၢ်မ့ၢ်တထွဲးအီၤပိာ်နခံဘၣ်န့ၣ်ဒု တၢ်ခဲလၢာ်န့ၣ် ယကဆှၢထီၣ်က့ၤလၢနဂီၢ်ဒူဒူလီၤနီၤ. ဒီးဖဲန့ၣ်လီၤဒုဒီး အဝဲသ့ၣ်ညါဝဲဒၣ်လၢ အကၠီထးန့ၣ် အတၢ်အဲၣ်အီၤနီၢ်ကီၢ်ကၢ်လီၤမ့ၢ်နီၤ. အဃိန့ၣ်တခီဒီး ဖဲလီၤဒုဒီး အဝဲဒု အဲၣ်ခိးသူၣ်ဘၣ်က့ၤဝဲဒၣ် အကၠီထးန့ၣ်နီၤ. အဲၣ်ခိးသူၣ်ဘၣ်အကၠီထးလီၤဒု ဖဲလီၤဒုဒီး အဝဲစံးဘျုးစံးဖှိၣ်ဝဲဒၣ်အကၠီထးန့ၣ်နီၤ. တဲဒၣ်ခီဖျိနဃိန့ၣ်မ့ၢ်နီၤ ဒီးဟံၣ်တဖျၢၣ်အပူၤန့ၣ် သးဟဲအိၣ်ဘၣ် တကးဒံးဘၣ်န့ၣ်ဒုဒီး ဒ်သိးသးမိၢ်သ့ၣ်မနုၤန့ၣ် အိၣ်တၢ်လီၢ်န့ၣ်ဒုဒီး သးဟးဃုသးထံၣ်က့ၤမ့ၢ်နီၤ. ခီဖျိနဃိန့ၣ်ဒုဒီး သးစံးဘျုးစံးဖှိၣ်ဘၣ်နၤဒိၣ်မးနီၤ. တဘျီဒီး ဖဲလီၤဒုဒီး အဝဲစံးဘျုးစံးဖှိၣ်ဘၣ်ဝဲဒၣ် အကၠီထးလီၤဒုဒီး အကၠီထးတဲဝဲအီၤန့ၣ်နီၤ နတလိၣ်သူၣ်ကိၢ်သးဂီၤဘၣ်, ပကမံမုာ်မုာ်နီၤ. ဒီးဖဲလီၤဒုဒီး အဝဲသ့ၣ်ဒါလီၤက့ၤတဂၤလၢအလီၢ်လီၢ်လီၤဒီး အဝဲမံဝဲက့ၤလီၤနီၤ. ဒီးဖဲလီၤဒုဒီး တၢ်တဲဖိတဖျၢၣ်အံၤဒု ကပာ်ပတုာ်ကဒါဒီးဖဲဖဲနီၤ. အဃိန့ၣ်တခီဒုဒီး တၢ်တဲဖိတဖျၢၣ်ဒုဒီး ယတဲဒု မ့ၢ်လီၤတဲာ်မ့ၢ်ကမၣ်တခီဒီး ဃ့ဝံသးစူၤဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.